ကဲ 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 ကဲ, ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, တနံၤညါအံၤ တဟါညါဒီး ပဟဲတိၢ်နီၣ်လီၤပသးဒီးလံ. ပဟဲတိၢ်နီၣ်လီၤပသးဒီးနီၤ ပကဟဲတဲပၠးအုး တမူတကိးမုၢ်ဂၤဖါတံၢ် ဖံဖံဖုဖုလၢ နတဲတၢ်တဲလၢအသီတဖျၢၣ်ဒီးနီၤ, ဒီးတၢ်တဲတဖျၢၣ်န့ၣ် ကိးဝဲဒၣ်မံၤလၢ နတဲ ပှၤဒီပုၢ်ဝဲၢ်မုၣ်ခံဂၤနီၤ, ပှၤဒီပုၢ်ဝဲၢ်မုၣ်ခံဂၤန့ၣ်နီၤ ကိးန့ၢ်ဝဲဒၣ်မံၤလၢ နတဲ နီၢ်ဝါကဖီတဂၤ ဒီးနတဲနီၢ်သူဃးတဂၤနီၤ, ဒီးမ့ၢ်တၢ်တဲတဖျၢၣ်နီၤ အဂ့ၢ်အကျိၤနီၤ ကမၤသးဒ်လဲၣ်နီၤ ပတသ့ၣ်ညါဘၣ်နီၤ. ပဆိကမိၣ်ဒီးနီၤ ပတမၤယံၤ ပတမၤနီၣ်ပသးလၢၤဘၣ်နီၤ, ပကလဲၤလၢနတဲ နီၢ်ဝါကဖီဒီးနီၢ်သူဃး ဒီပုၢ်ဝဲၢ်မုၣ်ခံဂၤအံၤဒုး အဂ့ၢ်အကျိၤလီၤ. ပှၤနၤ ပှၤတဲကိၤဝဲဒၣ်လၢခံလၢပျၢၤ လၢညါန့ၣ်တဘျီနီၤ တၢ်တဲထီၣ်ဝဲနီၤ ကစီၤပၤထံလာ်န့ၣ်အိၣ်ဝဲတဝ့ၢ်နီၤ, တၢ်လၢနတဲပယိၤကစီၤပၤထံလာ်တဒူၣ်န့ၣ် အိၣ်ဝဲဒၣ်လၢနတဲထံလာ်န့ၣ်လီၤနီၤ. ဒ်သိးလၢနတဲပယိၤကစီၤပၤတဒူၣ်န့ၣ်ဒုး အိၣ်ဒီးဝဲဒၣ်ဒီးအဖိမုၣ်ဖိန့ၣ်တဂၤယ့ၣ်နီၤ. အဖိမုၣ်ဖိတဂၤန့ၣ် အိၣ်ဒၣ်လၢထံလာ်နီၤ အနံၣ်ယံာ်အလါအါန့ၣ်ဒုး ကစၢ်ဒီးနီၤ မုၢ်သးဟးကသုၣ် မုၢ်သးဟးကသီဝဲယဲၢ်ဒုးနီၤ. တၢ်တနံၤန့ၣ်နီၤ အဝဲဟးထီၣ်ဝဲဒ်သိးလၢ နတဲဒ်သိးလၢ ခိၣ်သူခိၣ်န့ၣ်နီၤ အဝဲတဃ့ဝဲခွဲးလၢနတဲအပၢ်အိၣ်ဘၣ်နီၤ, အဝဲဟးဝဲတဂၤလီၤနီၤ. အဝဲဟးဟးဟးတုၤလၢမုၢ်ဘၣ်ဒီး အဝဲက့ၤလီၤကဒါက့ၤလၢထံလာ်နီၤ. တၢ်တဲဝဲဒ်သိးလၢနတဲသဝီပူၤန့ၣ် အိၣ်ဒီးဝဲဒၣ်ဒီးပှၤပိာ်ခွါဖိန့ၣ် အိၣ်ဒီးယ့ၣ်နီၤ. ပှၤပိာ်ခွါဖိန့ၣ်နီၤ မ့ၢ်ပှၤတဂၤလၢနတဲဃုအီၣ်ဒ့ၣ်ဃုအီၣ်ညၣ်ဒီးပှၤနီၤ မုာ်တပှၢ်လီၤနီၤ. တၢ်တနံၤန့ၣ်နီၤ အဝဲကၠီၤထီၣ်ဝဲဒၣ်ဒီးအပှၤတခိၣ်, အဝဲတဲဒၣ်အမိၢ်ပၢ်န့ၣ် မိၢ်ပၢ်ဧၢ, အအံၤဒုးဘၣ်ဒီးတၢ်တနံၤညါဒုး ယကလဲၤဃုအီၣ်ညီညၣ်လၢ တဲဝဲထံကျိတဘိန့ၣ် တထံၣ်ဧဲနၤ တဲဝဲ. ဖဲလဲၣ်နၤ အမိၢ်တဲအီၤ, လၢထံကျိတဘိန့ၣ် ယကလဲၤဃုအီၣ်ပှၤနီၢ်တကၠိဖိ, ဒီးအမိၢ်တဲအီၤဒီးနမ့ၢ်လဲၤတလဲၤမးနီၤ ဖိခွါနီၤ. ဖဲဝဲလဲၤဆၢကတီၢ်န့ၣ် ဒ်သိးလၢနတဲပယိၤကစီၤပၤဖိမုၣ်လၢနတဲထံလာ်န့ၣ် ဘၣ်ဒီးလၢအဝဲဟဲထီၣ်ဒီးယ့ၣ်နီၤ. အဝဲဟဲထီၣ်ဝဲဒၣ်လၢနတဲထံဖံးခိၣ်တထံၣ်ညါန့ၣ်နီၤ, ပှၤမၤညၣ်ဖိလၢဝဲဃုအီၣ်ပှၤတဂၤန့ၣ်နီၤ အဝဲထံၣ်ဝဲတထံၣ်ညါန့ၣ် အဝဲပျံၤဝဲဖုးဝဲဒီးနီၤ အဝဲသးပ့ၤနီၣ်ဝဲအသးန့ၣ်နီၤ. ပှၤနီၤ မ့မ့ၢ်လၢနတဲပယိၤကစီၤပၤဖိမုၣ်လၢထံလာ်ဒီး တၢ်ဒုးကမၣ်လံဧါဒီးနီၤ, ပှၤသူခိၣ်ဖိတဂၤဒီးနီၤ တနီၣ်သူၣ်တနီၣ်သးလီၤ လဲၤကွၢ်ဒၣ်န့ၣ် ကၠီၤထီၣ်ဝဲဒၣ်ဒီး ဟးက့ၤပာ်လီၤဝဲဒၣ်လၢ နတဲမဲာ်မုၢ်ပျီခိၣ်န့ၣ်နီၤ. ဟးက့ၤပာ်လီၤဝဲဒၣ်လၢမဲာ်မုၢ်ပျီခိၣ်တထံၣ်ညါဒီး ပြူလီၤဝဲဒၣ်ဒီးအတၢ်စိဒီးတၢ်ကမီၤဒီးအစုၣ်ဒီးအပျၢ်န့ၣ် အိၣ်တကၠိဖိဒီးအတၢ်နီၣ်ထီၣ်ဝဲသးန့ၣ်နီၤ. တၢ်နီၣ်ထီၣ်သးတထံၣ်ညါဒီး ဒီးတဲဝဲ ယအိၣ်တၢ်လီၢ်တလိၣ်အံၤဖဲလဲၣ်နီၤ. တထံၣ်ညါဒီးဒ်သိးလၢနတဲပယိၤကစီၤပၤဖိမုၣ်လၢထံလာ်န့ၣ်နီၤ တၢ်တဲအီၤနီၤ, ခွါဧၢ တဲဝဲ နတလိၣ်ပျံၤယၤဘၣ်, ယၤဒုးယတမ့ၢ်ပှၤကညီလၢဒူလၢၢ်ခိၣ်ဘၣ်နီၤ, ယတမ့ၢ်ပှၤသူခိၣ်ဖိဘၣ်, ယမ့ၢ်ဒၣ်ပှၤထံလာ်ဖိလီၤနီၤ. ခံဂၤန့ၣ်ဒီးတထံၣ်ညါ ဝဲဆ့ၣ်နီၤတဲတကိးဝဲဒၣ်န့ၣ်နီၤ တဲတကိးတဲတကိးပှၤနီၤ, ခံဂၤဒုးဒ်သိးလၢနီၤ သးအိၣ်ဘၣ်လိာ်သးယ့ၣ်နီၤ, တထံၣ်ညါတဲတဲဒၣ်မုၢ်ဘၣ်နီၤ, မုၢ်ဘၣ်ဝဲန့ၣ် အဝဲက့ၤလီၤလၢထံလာ်န့ၣ်နီၤ, ဒ်သိးလၢနတဲပှၤမၤညၣ်ဖိနတဲ လၢဟုးပှၤတဟါန့ၣ် က့ၤဝဲလၢအမိၢ်ပၢ်အိၣ်န့ၣ်, က့ၤဝဲလၢအမိၢ်ပၢ်အိၣ်န့ၣ်ဒီး အမိၢ်ပၢ်စံးအဖိခွါ ဒီးဖဲလီၤတဲဝဲ, နလဲၤဃုအီၣ်ဒ့ၣ် နလဲၤဃုအီၣ်ညၣ်ဒီး နဃုအီၣ်တဘၣ်ယၤ, တဲဝဲမိၢ်ပၢ် ပှၤနီၤ လဲၤဃုအီၣ်ဒုးတဘၣ်ဘၣ်နၤ တဲဝဲ လၢခဲမုၢ်ဆ့ၣ်မးဒီး ယကလဲၤဒီးနီၤ, မုၢ်ဆ့ၣ်ထီၣ်ဒီးန့ၣ် ဝဲကၠီၤထီၣ်ဒီးအပှၤတခိၣ်ဒီး အဝဲလဲၤနီၤ, အဝဲလဲၤသ့ၣ်န့ၣ်နီၤ အဝဲတလဲၤဃုအီၣ်ဒ့ၣ် လဲၤဃုအီၣ်ညၣ်ဘၣ်, ဝဲလဲၤထံၣ်လိာ်သးဒီးနတဲပယိၤအဖိမုၣ်န့ၣ်နီၤ, ပှၤထံၣ်လိာ်သးဖဲန့ၣ်န့ၣ်ဒုး ကထီၣ်ဘးညီလၢနတဲဒီဒီနွံယ့ၣ်နီၤ, တုၤလၢဒီဒီနွံတထံၣ်ညါန့ၣ်နီၤ ခံဂၤန့ၣ်ဒုး ပှၤလီၤကမၣ်လိာ်သးဒုးဝံၤလံနီၤ, တုၤလၢလီၤကမၣ်လိာ်သးတထံၣ်ညါန့ၣ်ဒုး ဒ်သိးလၢပှၤမၤညၣ်ဖိတဂၤန့ၣ်ဟီန့ၣ် အဝဲတဟဲဝဲဒၣ်လၢၤယ့ၣ်ဘၣ်နီၤ, ကနၣ်ဝဲဒၣ်လၢနတဲပယိၤဖိမုၣ်တဘိန့ၣ် တဟဲထီၣ်လၢၤဘၣ်န့ၣ် အဝဲတဟဲယ့ၣ်ဘၣ်, ဒ်သိးလၢပယိၤဖိမုၣ်န့ၣ်ဒီးဒုး အိၣ်လၢထံလာ်ဒီး ပှၤတၢ်ဒုး ယကဘၣ်လဲၤထီၣ်လၢဒူလၢၢ်ခိၣ်နီတထံၣ်လၢ ယမ့ၢ်တလဲၤထီၣ်ဘၣ်ဒုးတသ့ဘၣ်နီၤ, ခဲကီးဒုးယဒၢထီၣ်ဒုးနီၤ ယဒၢမ့ၢ်ဖျါဒိၣ်ထီၣ်ဒိၣ်ထီၣ်ဒီး ပှၤယပၢ်မ့ၢ်သ့ၣ်ညါဒီး တၢ်ဒုးနီၤ တဂ့ၤလၢယဂီၢ်ဘၣ်နီၤ. ဖဲန့ၣ်ဆၢကတီၢ်ဒုးမၤသ့မၤဘၣ် ဘၣ်တနံၤန့ၣ်နီၤ အဝဲစံၣ်ထီၣ်ဝဲလၢဒ်သိးလၢဒူလၢၢ်ခိၣ်နီၤ အဝဲတဒုးသ့ၣ်ညါဝဲ မိၢ်ပၢ်နီတဂၤယဘၣ်နီၤ. အဝဲစံၣ်ထီၣ်ဝဲတထံၣ်ညါန့ၣ်ဒုး တၢ်ဒုး ဘၣ်ဃးလၢယဖိဒုးနီၤ ယကဘၣ်ပာ်လၢပှၤအိၣ်တဂၤ, ယမ့ၢ်တပာ်ဘၣ်ဒုး ခဲကိာ်ဒုး ယဒၢမ့ၢ်ဒိၣ်ထီၣ်ဒုး ပှၤယပၢ်မ့ၢ်သ့ၣ်ညါဒုး ကမၤသံယၤနီၤ. ဖဲန့ၣ်ဆၢကတီၢ်ဒီးဝဲဟးဃုဝဲဒၣ်န့ၣ်, အဝဲဟးဟးဒီးပှၢ်နီၤ တထံၣ်ဘၣ်ညီနီတဂၤဘၣ်နၤနီၤ. အ့ဟ့နီၤ တၢ်တနံၤန့ၣ် ဒ်သိးလၢနတဲသဝီပူၤန့ၣ် အိၣ်ဒီးဝဲဒၣ်ဒီးပှၢ်မုၣ်ကနီၤပှၢ်န့ၣ်အိၣ်တဂၤယ့နီၤ. ဝဲန့ၣ်ဒုးဝၤတအိၣ်ဘၣ်နီၤ ဒၢးဖျၢၣ်ဒီးအိၣ်တဂၤယ့လီၤနီၤ. ဘၣ်တနံၤန့ၣ် အဝဲလဲၤဃုအီၣ်ဝဲသ့ၣ်မုၣ်ဃိၣ်ဝၣ်န့ၣ်နီၤ. လဲၤဃုအီၣ်ဝဲသ့ၣ်မုၣ်ဃိၣ်ဝၣ်န့ၣ်ဒီး ပှၢ်နီၤ နတဲပယိၤဖိမုၣ်ထံၣ်အီၤန့ၣ်နီၤ, ဘၣ်ဒီးယဒံၣ်ယဖိဒီးယကဘၣ်အးလီၤလၢ တဲဝဲ ပှၤမုၣ်ကနီၤပှၢ်တဂၤဒီးအိၣ်လီၤနီၤ. ဖဲန့ၣ်ဆၢကတီၢ်န့ၣ် ဝဲပြိဃီၤဝဲအစုအပျၢ်ဒီးနီၤ, ဒ်သိးလၢပှၤမုၣ်ကနီၤပှၢ်တဂၤအီၤန့ၣ်နီၤ တထံၣ်ညါန့ၣ် ကစၢ်ဒုးတသ့ၣ်ညါလီၤအသးဘၣ်. မ့မ့ၢ်လၢနတဲပယိၤနီၤ ဖိမုၣ်အီၤဒီးက့ၤလီၤဝဲလၢထံလာ်န့ၣ်နီၤ, အပၢ်စံးအီၤ ဒီးဖိမုၣ်ဧၢ, နလဲၤဖဲလဲၣ်နၤ တၢ်တသီတၢ်ခံသီဒီး သးလဲၤထီၣ်ဟးလၢ တဲဝဲလၢဒူလၢၢ်ခိၣ်န့ၣ်, ပှၢ်နီၤ ဖဲန့ၣ်ဆၢကတီၢ်ဒီးအပၢ်သ့ၣ်ညါလံနီၤ. အပၢ်သ့ၣ်ညါတထံၣ်ဃီန့ၣ်ဒုး အပၢ်ဒီးပျိးတ့ၢ်ဝံၤအီၤလၢနတဲလ့ဖးဒိၣ်ပူၤန့ၣ်နီၤ, တအဲၣ်လၢတၢ်ဟးထီၣ်လၢၤဘၣ်နီၤ. တထံၣ်ညါဒီးပှၢ်နီၤ မၤသ့မၤဘၣ်ဘၣ်. ဒ်သိးလၢနတဲပှၤမုၣ်ကနီၤပှၢ်တဂၤန့ၣ်နီၤ ဝဲက့ၤဝဲဒၣ်လၢအဒၢးဒီးပှၢ်နီၤ, ဝဲက့ၤတုၤဒီးနီၤ ဝဲအီၣ်မ့ၤအီထံဝံၤဒီး ဝဲနီၣ်လီၤထီၣ်သးယဲနၤ, အ့ဟ့ဒီး တၢ်အံၤဒုး ယဖိတအိၣ်ယဝၤတအိၣ်နီတဘျီဒီး တၢ်အံၤဒုး ယနီၣ်လီၤသးသ့ကၢ်လဲၣ်နၤနီၤ. ပှၢ်တထံၣ်ညါဒီးမၤသ့မၤဘၣ်ဘၣ်နီၤ. ဝဲမံဒ်သိးလၢ နတဲမုၢ်နၤခီန့ၣ်နီၤ, ဝဲမံဝဲဒၣ်ဒ်သိးလၢမုၢ်နၤခီန့ၣ်ဒီး ဝဲမံမီၢ်ဝဲဒၣ်ဒ်သိးလၢ နတဲဒ်သိးပယိၤအဖိမုၣ်န့ၣ်အီၤန့ၣ် ဒုးမံမီၢ်နီၤ တမ့ၢ်ဘၣ် တဲဝဲ, ခွါမုၣ်ဧၢ ခါကန့ၣ်ဒီး တဲဝဲဘၣ်ဃးလၢယဒံၣ်ယဖိဒီး ယကပာ်ဆိလၢနအိၣ်နီၤ, ယကပာ်ဆိလၢနအိၣ် ဝံၤဒုးဒီး ယကဟ့ၣ်နၤဒီးတၢ်ထူးတၢ်တီၤန့ၣ် ကျိၣ်ဖိစ့ဖိန့ၣ်နီၤ. ဝဲဟ့ၣ်လီၤဝဲဒၣ်ဒီးကျိၣ်ဖိစ့ဖိနီၤ, ဒီးပသံးဖိန့ၣ်ခံဘိနီၤ လၢအဖိမုၣ်ဂီၢ်န့ၣ်နီၤ, ဒီးဘၣ်ဃးလၢပယိၤဒံၣ်န့ၣ်ခံဖျၢၣ်နီၤ, ပယိၤဒံၣ်န့ၣ်ဒုးနီၤ အသူဖျၢၣ် ဒီးအဝါတဖျၢၣ်နီၤ, တုၤလၢဝဲနီၣ်သးတထံၣ်ဃီန့ၣ်နီၤ, ဝဲဖုးဘၣ်ညီသး အ့ တၢ်ဒုးတၢ်မံမီၢ်မ့ၢ်တၢ်နီၢ်ကီၢ်လဲၣ်နီၤ. ဝဲနီၣ်ထီၣ်သးဒီးပှၢ်နီၤ လၢအဃၢၤ အခိၣ်အဃၢၤန့ၣ် အိၣ်ညီဒီးနတဲထူဖိစ့ဖိဒုးလၢပှဲၤယ့ၢ်လၢနီၤ. ပှၢ်နီၤတထံၣ်ညါန့ၣ် တၢ်ဒုး ဒ်သိးယတၢ်မံမီၢ်ဒီး ကဘၣ်မ့ၢ်တၢ်တခါလီၤနီၤ. တထံၣ်ညါန့ၣ် ဝဲဟးဝဲဒ်သိးလၢဒူပူၤတဝီပူၤန့ၣ် ဒ်သိးအဒၢဖျါဒိၣ်န့ၣ်နီၤ, ဒူဖိတဝီဖိန့ၣ် ပှၢ်နီၤ တဲဆါယ့ၢ် နတဲဝဲ နဒၢနဝၤတအိၣ်ဘၣ်နီၤ, ပှၢ်ဘၣ်တဲဆါမုၣ်နီၤပှၢ်မုၣ်နီၤပှၢ်နီၤ တပာ်တၢ်နီတမံၤဘၣ်နီၤ. အိၣ်ဝဲဒၣ်ဖဲန့ၣ်ယံာ်ထီၣ်ယံာ်ထီၣ်တုၤလၢ နတဲအတၢ်လါဘၣ်န့ၣ်နီၤ, တုၤလၢအတၢ်လါဘၣ်တထံၣ်ညါန့ၣ်နီၤ အတၢ်အိၣ်လီၤဝဲဒၣ်န့ၣ် လၢနတဲပယိၤဒံၣ်န့ၣ်ခံဖျၢၣ်နီၤ, ပယိၤဒံၣ်ခံဖျၢၣ်န့ၣ်ဒီးအသူဖျၢၣ် ဒီးအဝါတဖျၢၣ်နီၤ. တထံၣ်ညါန့ၣ်ဒုး ဝဲပာ်ကဲကနနနီၤ, ပာ်ပာ်ပာ်ဒီး ပာ်ဒၣ်တုၤလၢအတၢ်ပိာ်ဖးန့ၣ်နီၤ, တုၤလၢအတၢ်ဖးထီၣ်တထံၣ်ညါန့ၣ်နီၤ, တၢ်ကဲထီၣ်ဝဲလၢနတဲပှၤကညီန့ၣ်နီၤ, အညၣ်ဝါတဂၤဒီး အညၣ်သူတဂၤနီၤ. မ့မ့ၢ်လၢအညၣ်သူတဂၤန့ၣ် ပှၤကိးဝဲဒၣ်မံၤလၢနတဲ နီၢ်သူဃးနီၤ, နီၢ်သူဃးန့ၣ်နီၤ ကဲဝဲဒၣ်လၢအဒ့မုၣ်တဂၤ, မ့မ့ၢ်လၢနီၢ်ဝါကဖီန့ၣ် ကဲဒၣ်လၢအနီၢ်န့ၣ်နီၤ. ပှၢ်နီၤ ဖဲန့ၣ်ဆၢကတီၢ်န့ၣ်တၢ်ဒုး ဒ်သိးလၢနတဲ မုၣ်ကနီၤပှၢ်နီၤန့ၣ် ဘၣ်ကွၢ်ဝဲဒၣ်န့ၣ်နီၤ, တုၤလၢအိၣ်ဖျဲၣ်လီၤဘၣ်ကွၢ်နီၤ, ဘၣ်မၤဒုးအီၣ်မၤဒုးအီဝဲအီၤန့ၣ် ကွၢ်ဝဲဒၣ်ဖဲန့ၣ်ဒုး အိၣ်ညီလၢနတဲ 3 နံၣ်ဧါ 4 နံၣ်ဧါဒုးနီၤ တၢ်ဟးလိာ်ကွဲသ့လံ. တၢ်ဟးလိာ်ကွဲနီၤ လၢနတဲတမူကျါတကိးကျါမ့ၢ်ဂ့ၤနီၤ, လၢပှၤအါကျါမ့ၢ်ဂ့ၤနီၤ, ဒ်သိးလၢနတဲနီၢ်သူဃးန့ၣ်ဒုးနီၤ တမူတကိးန့ၣ်ဒုး ကွၢ်ဒုးနီၤ လီၤတိၢ်လီၤဆီတစဲးဖိနီၤ, အတမူတကိးန့ၣ်ဒုး တမၤဃုာ်အီၤဒိၣ်ဒိၣ်ဘၣ် တၢ်လၢနတဲနီၢ်သူဃးတဂၤန့ၣ်နီၤ. မ့မ့ၢ်လၢနတဲဝါကဖီန့ၣ်နီၤ ပှၢ်နီၤ တမူတကိးဒုးအဲၣ်အီၤဂ့ၤမးနီၤ, လိာ်ကွဲဘၣ်လၢတမူကျါတကိးကျါနီၤ, ဒီးဝါကဖီတဲအီၤန့ၣ်ဒီး သုကိးလိာ်ကွဲဒီးယၤဒီးလၢသးပုၢ်မုၣ်တဂၤဒီး သုတကိးလိာ်ကွဲအဘၣ်လဲၣ်, နပုၢ်မုၣ်တဂၤဒီး တဲဝဲခဲကိာ်ဒီး တၢ်က ကူတပှၢ်ဒီး တဲဝဲပှၤညၣ်သူပ့လံဒီး ပှၤဒိၣ်တၢ်တဂ့ၤနီတစဲးန့ၣ်နီၤ. ပှၤတထံၣ်ညါန့ၣ် ပှၤတဲဆါဝဲန့ၣ် တုၤလၢမုၢ်ဘၣ်လီၤတထံၣ်ညါန့ၣ် ဝဲက့ၤကိးက့ၤဝဲနတဲ အပုၢ်နီၢ်သူဃာ်တက့ၢ်ဝဲန့ၣ်နီၤ. ပှၤတထံၣ်ညါန့ၣ် အဝဲက့ၤက့ၤလၢကျဲန့ၣ်နီၤ နီၢ်သူဃာ်န့ၣ်နီၤ သးတမုာ်နတဲနီၢ်ဝါကဖီဘၣ်. အ့ ဒီးဆိကမိၣ်လိာ်သး ယဲဒၣ်ဒီး ယညၣ်သူဒီး ယတကိးဒီးတမၤဘူးယၤ ယဲဒၣ်ဒီး လၢယနီၢ်တၢ်ဒီးဒိၣ်ဒၣ်ဒီးညၣ်ဝါကျိဒီးတမူတကိးအဲၣ်အီၤဒီး ပှၤနီၤ ဝဲကွၢ်အနီတမုာ်ဘၣ်နီၤ. တထံၣ်ညါန့ၣ် ဝဲက့ၤဒီးဝဲဆီၣ်လီၤဝဲအနီၢ်လၢတဲကပ့ၤပူၤန့ၣ်နီၤ. ပှၤတထံၣ်ညါဒီးအနီၢ်တဘၣ်အၢလၢနီၤ. ပှၤနီၤ ဖဲန့ၣ်ဆၢကတီၢ်န့ၣ် အဝဲတဲဝဲအနီၢ်န့ၣ် နီၢ်ဧၢ, တမ့ၢ်လၢယအဲၣ်ဒိးဆီၣ်နီၤမံၤဘၣ်, တဲဝဲယခီၣ်ဘၣ်တိၢ်ဒီး ယစုလဲၤဘၣ်နၤယါန့ၣ်လီၤ. အနီၢ်တဲအီၤတဘၣ်နီတမံၤဘၣ်နီၤ. တထံၣ်ညါန့ၣ်ဒီး အဝဲဟးထီၣ်ဒီး အဝဲဟဲက့ၤဝဲန့ၣ်နီၤ. ဟဲက့ၤဟဲက့ၤတုၤဝဲလၢအဟံၣ်န့ၣ်နီၤ. ဟဲက့ၤတုၤလၢအဟံၣ်တထံၣ်ညါန့ၣ်ဒီး ပှၤနီၤ အမိၢ်မုၣ်နီၤပှၢ်န့ၣ် တၢ်တဲအီၤ ဒီး နမၤနီၣ်ယၤလဲၣ်နီၤ, နနီၣ်ဘၣ်အၢဘၣ်သီမၤတဝဲဘၣ်. အၢ မိၢ်တဲဝဲသးတမၤနီတမံၤဘၣ်. အါ တဲဝဲနတမၤနီတမံၤဘၣ်ဒီး တသ့ဘၣ် နကဘၣ်မၤဒၣ်ဟီ. တထံၣ်ညါန့ၣ် ပှၤတီၢ်ဝဲနီၢ်သူလံနီၤ. ပှၤနီၤ မၤသ့မၤတဘၣ်နီၤ. ပှၤမိၢ်ဒီးတီၢ်ဝဲဒၣ်တဒု အဲၣ်ဝဲဒၣ်လီၤနီၤ တၢ်ဖိဒီးနီၤ. အိၣ်ဝဲဒၣ်ဖဲန့ၣ်တယံာ်တမီၢ်ဒီး တၢ်မုၣ်ကနီၤဖိထီၣ်ယံၤနီၤ. တၢ်မုၣ်ကနီၤဖိထီၣ်တထံၣ်ညါန့ၣ်ဒီး ပှၤနီၤ ဝဲလဲၤဟးလိာ်ကွဲဒီးဝဲဒၣ်ဒ်သိးလၢပှၤတဝီလၢဂၤတဖျၢၣ်န့ၣ်ဒီး ပှၤမ့မ့ၢ်ဒ်သိးလၢနတဲ နီၢ်ဝါန့ၣ်ဒီး တၢ်ဒိၣ်ပိာ်မုၣ်ဒီး တၢ်ဒိၣ်ဒၣ်ဒုးဂဲၤသံဝါဂီၤနီၤ တလီၤဆီဒီးနတဲမုၣ်ဃာ်မုၣ်ဖိဘၣ်နီၤ. မ့မ့ၢ်လၢဒ်သိးလၢနတဲ မုၣ်သူဃာ်ဟီဒီး ပှၤနီၤ ပှၤပိာ်ခွါမ့ၢ်ထံၣ်အီၤဒီး အ့ ပှၤတဲပှၤပိာ်မုၣ်ဒၣ်လၢအသံညၣ်သူပ့လံ မၤကၢ်လဲၣ် လၢနီၢ်တဂၤဒီးဒိၣ်တၢ်ဂ့ၤဒၣ်ဟီဒီး မ့မ့ၢ်အပုၢ်တဂၤဒီးအဲၣ်တကဲဘၣ်တဲဝဲ. ပှၤနီၤ ပှၤတဲဆါဝဲန့ၣ် ပှၤတဲဆါသ့ဒီးကစၢ်နီၤ တပာ်တၢ်နီတမံၤဘၣ်နီၤ. အဝဲဟးတုၤလၢမုၢ်ဘၣ်ဝဲန့ၣ် လဲၤဟးလၢပှၤတဝီဝဲန့ၣ် ဟးက့ၤဒီးလံနီၤ နတဲဒီပုၢ်ဝဲၢ်မုၣ်ခံဂၤန့ၣ်နီၤ. ဟးက့ၤဟးက့ၤဟးက့ၤတုၤဝဲလၢနတဲ ထံကျိဖဲန့ၣ်တဘိယံၤနီၤ. ဟးက့ၤတုၤဝဲဒၣ်လၢထံကျိဖဲန့ၣ်တဘိန့ၣ်နီၤ နီၢ်သူနီၤ သးဒိၣ်ထီၣ်နီၤယံၤ. သးဒိၣ်ထီၣ်နီၤန့ၣ် တဲဝဲ ပှၤတၢ်ဒုးယမ့ၢ်ဆီၣ်လီၤတဲာ်ဝံၤ ယနီၢ်လၢထံကျါဒုးနီၤ ယနီၢ်မ့ၢ်သံဒုးနီၤ မ့ၢ်အိၣ်တ့ၢ်က့ၤလၢယၤဒုးနီၤ ပှၤကအဲၣ်က့ၤယၤတစဲးဘၣ်ဒီး မ့ၢ်အိၣ်ခံဂၤဒုးနီၤ ပှၤတအဲၣ်ယၤ ပှၤတကွံယၤဘၣ်နီၤ. တထံၣ်ညါနီၤ အဝဲက့ၤတုၤဝဲထံကျိတဘိန့ၣ် ဝဲဆီၣ်လီၤဝဲအနီၢ်န့ၣ်နီၤ. အနီၢ်န့ၣ်လီၤတဲာ်ဝဲလၢထံကျါန့ၣ် အနီၢ်လီၤတဲာ်လၢထံကျါတထံၣ်ညါန့ၣ်ဒီး မၤသ့မၤဘၣ်နီၤ တၢ်ကဲလၢနီၢ်ပိာ်မုၣ်နီၢ်ပိာ်မၢၤဒီး ပိာ်ထံတသ့ယဲဘၣ်နီၤ. တၢ်တဲဒီးဝဲဖဲန့ၣ်န့ၣ်နီၤ ကစီၤပၤန့ၣ် အခူအဝ့ၢ်အိၣ်ဒီးဖဲန့ၣ်တဖျၢၣ်ယံၤနီၤ. ကစီၤပၤအခူအဝ့ၢ်တဖျၢၣ်န့ၣ် အိၣ်ဘူးဒီးထံကျိတဘိယံၤနီၤ. ဘၣ်ဒ်သိးလၢနတဲ ကစီၤပၤန့ၣ်ဒုး ကဟဲလီၤအီလုၢ်ထံ ကဟဲလီၤအီလုၢ်နိဧါဒုးနီၤ. ဟဲလီၤဝဲတထံၣ်ညါန့ၣ် ထံၣ်ဝဲဒၣ်အ့ဒီး ပှၤပိာ်မုၣ်ဒီး ပှၤတၢ်ဒုး ယမ့ၢ်တမၤစၢၤဘၣ်ဒုးကသံယဲနီၤ. တထံၣ်ညါန့ၣ်နီၤ ကစီၤပၤန့ၣ်ဒုး ပှၤနီၤ ဒီးဖူလီၤဒၣ်လၢထံကျါန့ၣ်နီၤ. ဖူလီၤဒၣ်လၢထံကျါတထံၣ်ညါန့ၣ်ဒီး မၤစၢၤက့ၤဝဲနတဲ နီၢ်ဝါကဖီန့ၣ်နီၤ. တထံၣ်ညါမၤစၢၤဝဲဒၣ်ဝံၤတဘျီညါန့ၣ်ဒီး မ့မ့ၢ်လၢနတဲ နီၢ်သူဃာ်ဒီးတအိၣ်ခိးနီတမံၤ လၢဆီၣ်လီၤနီၢ်ဝံၤတထံၣ်ညါန့ၣ် အဝဲက့ၤလီၤနီၤ. ဒ်သိးလၢနတဲဝါကဖီန့ၣ်နီၤ ကစီၤပၤဖိခွါန့ၣ်ဘၣ်လဲၤဆှၢဝဲက့ၤအီၤန့ၣ်နီၤ. လဲၤဆှၢလဲၤဆှၢတုၤဝဲလၢအဟံၣ်န့ၣ် လဲၤဆှၢတုၤလၢအဟံၣ်တထံၣ်ညါန့ၣ် ပှၤဒီးတဲဝဲ သးဖိမုၣ်ဘၣ်လဲၤနၤ တဲဝဲဖိဒိၣ်. အ့ နဖိမုၣ်တသ့ၣ်ညါဘၣ် သးထံၣ်လၢထံကျါန့ၣ် တဲဝဲ သးကွၢ်ဒီးပှီၢ်ထံဒီးတသ့ တဲဝဲ သးမ့ၢ်တမၤစၢၤအီၤဘၣ်ဒုးဘၣ်ဒီး အတၢ်သးသမူဒီးကဟးထီၣ်လီၤနီၤ. ပှၤနီၤ ဖဲန့ၣ်ဆၢကတီၢ်န့ၣ် တဲဝဲမုၢ်ဧါ ယကဘၣ်က့ၤဒီးလီၤ. အၢ ကဒီးတဲဝဲနီၤ တထံၣ်ညါဝဲန့ၣ် ဝဲက့ၤနီၤ ဒ်သိးလၢ တဲဒ်သိးနီၢ်သူန့ၣ်နီၤ အမိၢ်က ကဲဝဲ ဖိမုၣ်နီၢ်သူ နမၤနီၢ်ယါလဲၣ် တဲဝဲ ဒီးသးတမၤနီတမံၤမၢ တဲဝဲ. အါ နၤဒုးနတမၤနီတမံၤဘၣ်ဒုးတသ့ဘၣ်နၤ တၢ်နကူၣ်အၢတၢ်လၢနီၢ်ဖီခိၣ်ဒုးမၤမၤလီၤ. အအံၤဒုး နကဘၣ်မၤမံၤမံၤ နမ့ၢ်တမၤဘၣ်ဒုး ပှၤတလီၤတဲာ်လၢထံကျါဘၣ် တဲဝဲ. ပှၤနီၤ တထံၣ်ညါန့ၣ် ပှၤအ့န့နီၢ်သူလံနီၤ မိၢ်အ့န့မိၢ်တီနီၤ တီမုၢ်ကနီၤယါန့ၣ်လီၤ. ပှၤတထံၣ်ညါဒီးနီၢ်သူနီၤ ဆိကမိၣ်လီၤသးဒုးတဘၣ်ဘၣ် တၢ်အံၤဒုး အ့ဟ့နီၤ တၢ်ဒုးယတအိၣ်လၢညီလၢဟံၣ်ပူၤ လၢဃီပူၤလၢၤဘၣ်အံၤ တထံၣ်ညါဟဲ ယဟးထီၣ်ဒီးယကဟးညီဆါကျးဒါလဲၣ် တဲဝဲ. လၢတဲမုၢ်ဆ့ၣ်ထီၣ်တဂီၤန့ၣ် အဝဲဘိၣ်ထီၣ်ဒီးတၢ်ဘိၣ်တၢ်စၢၤန့ၣ်နီၤ ကွၢ်ဝဲဒၣ်လၢ အမိၢ်န့ၣ်တအိၣ်ယဘၣ်နီၤ ဒ်သိးလၢအနီၢ်တဂၤန့ၣ် ဘၣ်ဒီးကလဲၤတၢ်ဒီးအမိၢ်တကၠူၣ်ကၠူၣ်ဘၣ်ဒီး တထံၣ်ညါန့ၣ် အဝဲဘိၣ်ထီၣ်တၢ်ဘိၣ်တၢ်စၢၤဝဲန့ၣ် အဝဲဟးဝဲန့ၣ် ဆိကမိၣ်လီၤသး တၢ်ဒုးကွၢ်လၢယကဟးလီၤ ကွၢ်လၢယခိၣ်ကတိၤနၢ်ကနၢလီၤ တထံၣ်ညါန့ၣ် အဝဲဟးဝဲလၢအကစၢ်ကျိာ်န့ၣ် ဒ်သိးလၢနတဲဒ်သိး အမိၢ်နီၤ အမိၢ်မုၣ်ကနီၤပှၢ်ဒီးနတဲအနီၢ်ဝါကဖီဒီးဟးက့ၤလံနီၤ ဟးက့ၤဟးက့ၤဒီးနီၤ တထံၣ်ဝဲဒၣ်နတဲအဖိမုၣ်နီၢ်သူဃးလၢနီၤ ဒီးတဲဝဲသးဖိမုၣ်တဂၤဒုးလဲၤဖဲလဲၣ်နီၤ ကးဝဲဒီး ဒီးဖိမုၣ်ဒိၣ် ဒီး နဒ့မုၣ်လဲၤဖဲလဲၣ် နသ့ၣ်ညါယၤ ပသ့ၣ်ညါဝဲလဲၣ် တဲဝဲမိၢ် တၢ်ပဟးဒီးနၤဒ်သိးသိးဒီး ပှၤနီၤ မိၢ်ဆိကမိၣ်လီၤဝဲဒၣ်တၢ်ဟဲဒုးဖိဒုးနီၤ ဒူကမၣ်တီကမၣ်ဒီး သူၣ်ဒိၣ်သးဖျိးပှၤလံဧါဒီးနီၤ တထံၣ်ညါဒီး မ့ၢ်လဲၤတုၤဖဲလဲၣ်က့ၤတုၤဖဲလဲၣ်ဒီးနီၤ ပှၤတယာ်ဝဲတဘၣ်တဘၣ်နီၤ တၢ်လၢနတဲနီၢ်သူတဂၤန့ၣ် နီၢ်သူဃးတဂၤန့ၣ်နီၤ တထံၣ်ညါန့ၣ် အဝဲဟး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  ဝဲလဲၤတိဒီးဝဲလၢနတဲ လ့ၣ်ဖးဒိၣ်န့ၣ် အိၣ်အိၣ်ဒီးတဖျၢၣ်ယဲနီၤ လ့ၣ်ဖးဒိၣ်တဖျၢၣ်န့ၣ်ဒုး အိၣ်ဒီးဝဲဒၣ်ဒီးနတဲဂုၢ်သီဖဲန့ၣ်တဘိယဲနီၤ တထံၣ်ညါန့ၣ် အဝဲဆ့ၣ်နီၤမိၢ်ဒၣ်လၢနတဲသ့ၣ်ဖူခိၣ်န့ၣ်ဃဲနီၤ နတဲနီၢ်သူဃးန့ၣ်နီၤ ပှၤနီၤ ဆ့ၣ်နီၤဆိကမိၣ်ဒၣ်ဟီၣ်ဝဲအခီခီနီၤ တၢ်ဒုး ပှၤနီၤ မၤတသ့မၤတဘၣ်လၢၤဘၣ်နီၤ တၢ်ဒုးမ့ၢ်ယကဘၣ်လဲၤအိၣ်က့ၤဖဲလဲၣ်က့ၤအိၣ်က့ၤဖဲလဲၣ်နီၤ တယာ်ဝဲတဘၣ်ဒိၣ်ဒိၣ်ဘၣ် ဒ်သိးလၢဂုၢ်သီတဘိန့ၣ်နီၤ အဝဲလိၣ်ကဲထီၣ်သးလၢနတဲဒ်သိး ဖုသးပှၢ်န့ၣ်တဂၤနီၤ ဝဲလိၣ်ကဲထီၣ်သးလၢဖုသးပှၢ်တဂၤန့ၣ်ဒီး အဝဲဟဲဝဲလၢနတဲနီၢ်သူဃးအိၣ်န့ၣ်နီၤ ဒီးဟဲကးဝဲတၢ်လံၤမုၣ် ဒီးနဘၣ်မနုၤဒုလဲၣ်နီၤ ဖုကွၢ်နၤဒုနီၤ နမဲာ်တမုာ် နနါတမုာ်ဒိၣ်ဒိၣ်ဘၣ် တဲဝဲနၤ မ့ၢ်နဘၣ်တၢ်မံၤမံၤဟီဧါ တဲဝဲ တဲဝဲသးတဘၣ်တၢ်နီတမံၤဘၣ် အပှၢ်တဲဝဲ နကဘၣ်ဘၣ်တၢ်တမံၤ နမ့ၢ်ဘၣ်တၢ်တမံၤမံၤဒီးတဲပၠးဖုနီၤ တဘၣ်တၢ်နီတမံၤဘၣ် ဖုမ့ၢ်ဘၣ်မၤစၢၤနၤဒီးဖုကမၤစၢၤနၤ တဒံးဘၣ်ဂၤဘၣ် ခီဖျိလၢယမိၢ်န့ၣ်ဒီး အဝဲအဲၣ်ဒိးဆံးယၤခိၣ်ဃိန့ၣ်နီၤ ဘၣ်ဃးလၢ ဒၢးပူၤလၢလီၢ်ပူၤန့ၣ်ဒုး နီၤ ယအိၣ်တမုာ်လၢၤဘၣ် တဲဝဲ အအံၤဒီး ဆိကမိၣ်သးယကလဲၤအိၣ်က့ၤဖဲလဲၣ် ယက့ၤအိၣ်က့ၤဖဲလဲၣ်န့ၣ်နီၤ ယတယာ်က့ၤတဘၣ်လၢၤဘၣ် ဒီး အဖုတဲအီၤန့ၣ်ဒီး နမ့မ့ၢ်ကန့ၣ်ဒီး နက့ၤအိၣ်က့ၤတယာ်ဒီး တဲဝဲ မ့ၢ်တပှၢ်တၢၢ်ဧါနီၤ အဖုတဲအီၤ မ့ၢ်တပှၢ်တၢၢ်လီၤ တဲဝဲ က့ၤအိၣ်က့ၤတယာ်တခီ တထံၣ်ညါန့ၣ်ဒီး ပှၢ်ဒ်သိးလၢနီၢ်သူအီၤန့ၣ် ဝဲက့ၤအိၣ်က့ၤဝဲဒၣ်ဒီးဖုဂုၢ်သီန့ၣ်နီၤ က့ၤအိၣ်က့ၤဝဲဒၣ်ဒီးဖုဂုၢ်သီန့ၣ်ဒီး ပှၢ်နီၤ ဖုဂုၢ်သီက ဘၣ်ဃးလၢတၢ်အူတၢ်ပီမး တၢ်လံၤမုၣ်နမ့ၢ်သးမၤလိယၤ တဲဝဲ ပှၢ်ဘၣ်ဃးလၢတၢ်အူတၢ်ပီန့ၣ်နီၤ ပမ့ၢ်သးမၤလိဝဲနီၤ တၢ်လၢဖုဂုၢ်သီန့ၣ်နီၤ တၢ်အူတၢ်ပီန့ၣ် အိၣ်လၢတၢ်အူတၢ်ပီလၢအသီသီလဲၤလဲၤလီၤနီၤ ပှၢ်နီၤ အိၣ်ဝဲဒၣ်ဖဲန့ၣ်န့ၣ် ထီၣ်ဘးညီလၢနတဲဒီဒီနွံယဲနီၤ ထီၣ်ဘးလၢဒီဒီနွံန့ၣ်ဒုး ဒ်သိးလၢနတဲ နီၢ်သူဃးန့ၣ်နီၤ ဘၣ်ဃးလၢဖုဂုၢ်သီန့ၣ်ဒုးနီၤ မၤလိအီၤလၢနတဲတၢ်အူတၢ်ပီလံနီၤ ကယဲၢ်မ့ၢ်တၢ်သ့တၢ်ဘၣ်အိၣ်ဒီးဖုဂုၢ်သီန့ၣ်ဒုးနီၤ ဝဲဟ့ၣ်လီၤဝဲနတဲနီၢ်သူခဲလၢာ်လီၤနီၤ ဖဲန့ၣ်ဆၢကတီၢ်ဒုးနီၢ်သူန့ၣ်ဒုးနီၤ မၤလိဘၣ်ဃးလၢတၢ်အူတၢ်ပီန့ၣ်နီၤ အဂ့ၢ်အကျိၤဒုးဝံၤလၢာ်လံနီၤ မၤလိဝဲဒၣ်ဝံၤလၢာ်တထံၣ်ညါဒုး အိၣ်ဝဲဒၣ်ဖဲန့ၣ်န့ၣ်ဒုး ခံသီသၢသီယဲနီၤ အိၣ်ဝဲဒၣ်ဖဲန့ၣ်န့ၣ် ခံသီသၢသီဒုး ပှၢ်နီၤ ဖုဂုၢ်သီတဲအီၤ အအံၤ တၢ်လံၤမုၣ်ဧၢ ဘၣ်ဃးလၢနီၤ ဒ်သိးလၢနမ့ၢ်အဲၣ်ဒိးလၢပှၤမၤနၤမ့ၢ်တနၢၤနီတဂၤဘၣ်န့ၣ် အဟ့ၣ်ဒုးနကဘၣ်လဲၤဖီၣ်န့ၢ်လၢတၢ်မျၢ်တဖျၢၣ်န့ၣ် တဲဝဲ နလဲၤဖီၣ်န့ၢ်မ့ၢ်န့ၢ်န့ၣ်ဒုးနီၤ ပှၤကညီလၢကမၤနၤကနၢၤဂီၢ်တအိၣ်လၢၤဘၣ် တဲဝဲ နညိၣ်ဃီၤနလၢၢ်တဖျၢၣ်န့ၣ်ဖဲန့ၣ်ဒီး နမ့ၢ်တဲအီၤလၢကဲထီၣ်လၢၢ်ဒီး ပှၤကညီတဂၤန့ၣ်ဒီး ကကဲထီၣ်လၢၢ်လီၤ တဲဝဲ ဒီးကဘၣ်လဲၤဖီၣ်န့ၢ်ဖဲလဲၣ်နၤ တဲဝဲ လၢၢ်တဖျၢၣ်န့ၣ်ဒုး အိၣ်ဝဲလၢနတဲပယိၤကစီၤပၤအိၣ်န့ၣ်နီၤ အိၣ်ဝဲဒၣ်လၢထံလၢ်လၢထံလီၤဆူတလိၣ်န့ၣ် တဲဝဲ ပှၢ်နီၤ တထံၣ်ညါန့ၣ် နီၢ်သူဆိကမိၣ်ထီၣ်ဝဲတၢ်ဒုး ကဘၣ်လဲၤဖီၣ်န့ၢ်ညီကလဲၣ်နၤနီၤ ပှၢ်နီၤ ဖဲန့ၣ်ဆၢကတီၢ်န့ၣ် မၤသ့မၤတဘၣ်ဘၣ် တၢ်ဒုးယကဘၣ်လဲၤဖီၣ်န့ၢ်နီၤ လၢနတဲမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ ဒ်သိးလၢနတဲ နီၢ်သူန့ၣ်ဟီန့ၣ် အဝဲလဲၤဝဲဒၣ်န့ၣ်နီၤ အဝဲလဲၤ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  ပှၢ်နီၤ လဲၤတုၤဝဲလၢထံကျိတဘိန့ၣ်ဒုး တၢ်ဒုးကဘၣ်လဲၤလီၤယၤလဲၣ်နီၤ တထံၣ်ညါန့ၣ် အဝဲထုးထီၣ်ဝဲတၢ်အူတၢ်ပီဒ်သိးလၢနတဲဖုဂုၢ်သီဟ့ၣ်အီၤန့ၣ်နီၤ တထံၣ်ညါန့ၣ်ဒီး အဝဲလဲၤလီၤဝဲဒၣ်လၢနတဲ ဘၣ်ဃးလၢနတဲ ပယိၤကစီၤပၤထံလာ်အိၣ်န့ၣ်နီၤ တထံၣ်ညါန့ၣ် ဝဲလဲၤလီၤတထံၣ်ညါဒီး ပယိၤကစီၤပၤထံလာ်န့ၣ် တၢ်ထံၣ်အီၤဒီး နကလဲၤဖဲလဲၣ်နၤ တဲဝဲတၢ်လံၤမုၣ် တမ့ၢ်ဘၣ် တဲဝဲ တၢ်ဆိကမိၣ်ဒီး သးကဟဲဟးက့ၤဝဲလၢ တဲဝဲ သးမိၢ်အိၣ်ထံဧဲနီၤ ဖဲလဲၣ်နၤနမိၢ်တဲဝဲ ယမိၢ်ဒုး အိၣ်လၢထံလာ်လီၤ တဲဝဲ ပှၢ်နီၤ ဖဲန့ၣ်ဆၢကတီၢ်ဒ်သိးလၢနတဲ ပယိၤကစီၤပၤတဘိန့ၣ် တချုးတဒးယဘၣ် တဲဝဲ လၢ သးမ့ၢ်ဟးက့ၤမးတဲဝဲ နမ့ၢ်အဲၣ်ဒိးထံၣ်လိာ်သးဒီးနမိၢ်န့ၣ် တဲဝဲသးကဒုးထံၣ်နၤနီၤ. ဖဲန့ၣ်ဆၢကတီၢ်ဒီး ဒ်သိးလၢ ဒ်သိးနတဲပယိၤကစီၤပၤန့ၣ်နီၤ, အထံလာ်န့ၣ်အိၣ်ဒီးဝဲဒၣ်ဒီးဖိသၣ်ဖိန့ၣ်အိၣ်ဒၣ်ယဲနီၤ. အိၣ်ဒီးဝဲဒၣ်ဒီးဖိသၣ်ဖိတဂၤန့ၣ်နီၤ တၢ်တဲအီၤ, အအံၤတၢ်လံၤဖိဧၢ တဲဝဲ ကွၢ်ဆွဲဒီး နနီၢ်ရၤမ့ၢ်မူနီၤ တဲဝဲ. အၢဒီးတဲဝဲ သးကွၢ်ဆွဲအီၤ. ဖဲန့ၣ်ဆၢကတီၢ်ဒီး ဒ်သိးလၢပယိၤကစီၤပၤန့ၣ်နီၤ တၢ်လဲၤတၢ်က့ၤအိၣ်ဧါဒီး ဝဲလဲၤဝဲနီၤ အိၣ်ဝဲဒၣ်ဖဲန့ၣ်န့ၣ် တဲဝဲ တမ့ၢ်ဘၣ် တဲဝဲ. အအံၤတဲဝဲ ဘၣ်ဃးလၢနီၤ ဘၣ်ဃးလၢထံလာ်န့ၣ် အိၣ်ဒီးထံလီၤဆူတလိၣ်န့ၣ်ဒုးမ့ၢ် နသ့ၣ်ညါယၤ တဲဝဲ. တဲဝဲသးသ့ၣ်ညါမၢ်နီၤ အတၢ်အိၣ်လိၤဖဲလဲၣ် တဲဝဲ. တၢ်အိၣ်လိၤလၢန့ၣ် တဲဝဲ နကဘၣ်လဲၤဒုးအိၣ်တစဲးဖိဒံး. ဒီးတဲဝဲ မ့မ့ၢ်ကၢ်န့ၣ်ဒုး တဲဝဲ လဲၤဟ့ၣ်န့ၢ်ပၠးနီတထံၣ်နၤနီၤ. တထံၣ်ညါန့ၣ်ဒီး အဝဲဟးထီၣ်ဒီးဝဲလဲၤဝဲန့ၣ်နီၤ ခံဂၤန့ၣ် အဝဲလဲၤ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  လဲၤဝဲတုၤလၢတဲ ထံလီၤဆူတလိၣ်န့ၣ်နီၤ. လဲၤဝဲတုၤလၢထံလီၤဆူတလိၣ်န့ၣ်ဒီး ကွၢ်ကၠိဃီၤဝဲဒၣ်န့ၣ်နီၤ ပအိၣ်နီၤ လၢဖျၢၣ်န့ၣ်ဒီး ကပီၤဝဲဒၣ်ဖဲထံလီၤဆူတလိၣ်ဒီး ကပီၤကပြုၢ်ကပြီၤနီၤ တဲသ့တဲဘၣ်လၢၤဘၣ်နီၤ. တထံၣ်ညါန့ၣ်နီၤ အဝဲထုးထီၣ်ဝဲတၢ်အူတၢ်ပီန့ၣ်နီၤ အဝဲထုးထီၣ်ဝဲတၢ်အူတၢ်ပီ တထံၣ်ညါန့ၣ် အဝဲအူလီၤဝဲလၢတဲဖိသၣ်တဂၤဒီးအိၣ်န့ၣ်နီၤ. ဝဲအူလီၤဝဲဒၣ်လၢဖိသၣ်တဂၤန့ၣ်အိၣ်န့ၣ်ဒုး ဒ်သိးလၢဖိသၣ်တဂၤန့ၣ် အဝဲသံဝဲန့ၣ်နီၤ. ဖိသၣ်န့ၣ်သံဝဲန့ၣ် ဒ်သိးလၢနတဲနီၢ်သူဃာ်န့ၣ်နီၤ ဝဲထုးထီၣ်ဝဲအတၢ်စိအတၢ်ကမီၤဒီးနီၤ ဝဲလဲၤဖီၣ်န့ၢ်ဝဲဒၣ်လၢနတဲလၢတၢ်မျၢ်တဖျၢၣ်န့ၣ်နီၤ. ဝဲလဲၤဖီၣ်န့ၢ်ဝဲတထံၣ်ဃီန့ၣ်ဒုးနီၤ အဝဲဟးက့ၤလီၤ. အဝဲဟးက့ၤ ဟးက့ၤ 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 ဟးက့ၤထီၣ်ဝဲတုၤလၢနတဲခိသူခိၣ်န့ၣ်နီၤ. ဟးက့ၤထီၣ်ဝဲတုၤလၢခိသူခိၣ်တထံၣ်ညါန့ၣ်ဒုး ဝဲက့ၤဝဲန့ၣ်နီၤ. အဝဲက့ၤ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 တုၤဝဲဒ်သိးလၢနတဲဖုဂုၢ်သီအိၣ်န့ၣ်နီၤ. က့ၤတုၤဝဲဒၣ်လၢဖုဂုၢ်သီအိၣ်တထံၣ်ညါန့ၣ်ဒုးနီၤ ပှၤနီၤ ဖုဂုၢ်သီကးဒီးဖဲလဲၣ်နၤ တၢ်လံၤမုၣ်, နလဲၤဖီၣ်န့ၢ်ဘၣ်ဃးလၢ လၢတၢ်မျၢ်တဖျၢၣ်န့ၣ်ဒုးဝံၤလံဧါ. တဲဝဲဖုန့ၣ် ယလဲၤဖီၣ်န့ၢ်ဝံၤလံဖု, ဖဲလဲၣ်နၤနီၤ. တထံၣ်ညါန့ၣ် အဝဲထုးထီၣ်ပၠးဒၣ်န့ၣ်နီၤ ပှၤနီၤ ဝဲထုးထီၣ်ပၠးဝဲန့ၣ် လၢတၢ်မျၢ်တဖျၢၣ်ဒုး ဒ်သိးလၢဖုဂုၢ်သီန့ၣ်ဟီန့ၣ် လီၤကီဒၣ်ယဲနီၤ. ဖုဂုၢ်သီန့ၣ်ဟီန့ၣ် လီၤကီဒၣ်ဒီးပှၤနီၤ မၤသ့မၤတဘၣ်ဘၣ်နီၤ. ဒ်သိးလၢနတဲတၢ်တနါန့ၣ်ဒီးနီၤ အဝဲအီၣ်ဝဲမ့ၤအီၣ်ဝဲထံန့ၣ်နီၤ ဒီဖုလံၤခံဂၤန့ၣ်ဒုးနီၤ အီၣ်ဝဲမ့ၤအီၣ်ဝဲထံန့ၣ်ဒုး ပှၤနီၤ ဒ်သိးလၢတၢ်အီၣ်တၢ်အီအကျါန့ၣ်နီၤ ဖုဂုၢ်သီန့ၣ်နီၤ အူလီၤဝဲဒၣ်ဒီးတၢ်စူၣ်ဒီးတၢ်ပျၢ်န့ၣ်နီၤ. တထံၣ်ညါန့ၣ် ဒ်သိးလၢအဝဲအီၣ်မ့ၤတထံၣ်ညါန့ၣ် ဝဲတနီၣ်သူၣ်ဝဲတနီၣ်သးလၢၤဘၣ်နီၤ. ဝဲအီၣ်မ့ၤဝံၤဒီး ဝဲသးပ့ၤနီၣ်ဝဲသးန့ၣ် ဝဲသးပ့ၤနီၣ်ဝဲသးတထံၣ်ညါန့ၣ်ဒီး ပှၤဖုဂုၢ်သီန့ၣ်ဒီး ဖီၣ်န့ၢ်ဝဲလၢတၢ်မျၢ်တဖျၢၣ်န့ၣ်နီၤ. ဖီၣ်န့ၢ်ဝဲလၢတၢ်မျၢ်တဖျၢၣ်န့ၣ် တထံၣ်ဃီဒီး တဲဘၣ်ဝဲဒၣ် အပျဲၢ်ဖိဘီၣ်ဖိန့ၣ်နီၤ ဒ်သိးလၢဖုဂုၢ်သီန့ၣ် ကဲ အအံၤတဲဝဲကၠီၤထီၣ်ဝံၤန့ၣ်တဲ နီၢ်သူဃာ်တဂၤအံၤနီၤ လဲၤစၢၤလီၤဝဲလၢအနီၢ်ဝါအိၣ်န့ၣ်နီၤ. ဖဲန့ၣ်ဆၢကတီၢ်နီၤ ဒ်သိးလၢနတဲဒ်သိး ဖုဂုၢ်သီန့ၣ်နီၤ အပျဲၢ်ဖိဘီၣ်ဖိသ့ၣ်တဖၣ်ကၠီၤထီၣ်ဝဲန့ၣ်တဲ နီၢ်သူဃာ်န့ၣ်နီၤ လဲၤစၢၤလီၤဝဲဒၣ်လၢနီၢ်ဝါအိၣ်န့ၣ်နီၤ. နီၢ်ဝါဒီးကွၢ်လီၤဒၣ်န့ၣ် ပှၤဒီး တဲဝဲယပုၢ်ဘၣ်မတၤလဲၣ် တဲဝဲ အတၢ်ခိၣ်မူၤနၢ်မူၤ တဲဝဲတကၠိဖိဒီး တဲဝဲတၢ်ကနီၣ်သးလီၤနီၤ တဲဝဲ. ပှၤတထံၣ်ညါန့ၣ် ဝဲဖီၣ်ဟုတ့ၢ်ဝဲဒီးအပုၢ်န့ၣ် မ့မ့ၢ်ဒ်သိးလၢနတဲ ဖုဂုၢ်သီန့ၣ်နီၤ အပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်နီၤ ပက့ၤက့ၤဝဲဒၣ်လၢနတဲဖုဂုၢ်သီအအိၣ်န့ၣ်နီၤ ပှၤနီၤ ဖဲန့ၣ်ဆၢကတီၢ်ဒီး ပှၤနီၤ တုၤလၢတၢ်နီၣ်သးတထံၣ်ညါဒုး ဒ်သိးလၢနတဲနီၢ်သူဃာ်နီၤ မၤတပ့ၢ်မၤတကဲမၤတကီဘၣ်နီၤ ပှၤနီၤ နီၢ်ဝါဒီးဆိကမိၣ်ဒၣ် ဘၣ်ဃးလၢဖုဂုၢ်သီဒီးကဘၣ်မၤ ယဒ့မုၣ်တၢ်မံၤမံၤဒၣ်ဟီနီၤ ဝဲဆိကမိၣ်နီၤဒၣ်လၢသးပူၤန့ၣ်ဃဲနီၤ တၢ်ဟဲဒုးနီၤ ယကဘၣ်လဲၤမၤကါက့ၤအီၤနီၤ အဝဲဆိကမိၣ်ဆိကမိၣ်ဝဲနီၣ်ဘၣ်ဝဲဒ်သိးလၢအပူၤကွံာ်နီၤ တဘျုးနံၣ်တဘျုးလါန့ၣ်နီၤ ဒ်သိးလၢကစီၤပၤဖိခွါန့ၣ်နီၤ တၢ်မၤစၢၤအိၣ်ဒီးတဂၤယဲနီၤ. တထံၣ်ညါနီၤ အဝဲထုးထီၣ်ဝဲအတၢ်စိအတၢ်ကမီၤယဲနီၤ ဝဲအူကဲထီၣ်ဝဲဒၣ်လၢနတဲဂုၢ်တဘိနီၤ ဝဲအူကဲထီၣ်ဝဲဒၣ်လၢဂုၢ်တဘိန့ၣ်ဒုး မၢဝဲဒၣ်တၢ်လဲၤလၢဒ်သိးလၢ ကစီၤပၤဖိခွါအိၣ်န့ၣ်နီၤ ဂုၢ်တဘိန့ၣ်နီၤ လဲၤဘျိဘျိဒီးလဲၤတုၤဝဲဒ်သိးလၢကစီၤပၤအခူအဝ့ၢ်န့ၣ်နီၤ ကစီၤပၤဖိခွါထံၣ်ထီၣ်န့ၣ် ပှၤပျံၤဝဲကဲကဲယဲနီၤ. တထံၣ်ညါန့ၣ် ဂုၢ်တဘိန့ၣ် ဝဲလိၣ်ကဲထီၣ်သးလၢနတဲပှၤကညီန့ၣ်နီၤ တဲဘၣ်ဝဲဒၣ်ဒ်သိးလၢနတဲ ကစီၤပၤဖိခွါန့ၣ်နီၤ ပှၤတဲဝဲခါကန့ၣ်ဒုး တဲဝဲ ဘၣ်ဃးလၢတဲဝဲ နီၢ်ဝါဒုနီၤ ဒီးအပုၢ်နီၢ်သူဃးခံဂၤနီၤ လီၤဘၣ်တၢ်ကီတၢ်ခဲနီၤ, လိၣ်ဘၣ်ဝဲနတၢ်မၤစၢၤနီၤ, မၢနလဲၤမၤစၢၤအီၤနီၤ. ပှၢ်နီၤ ဖဲန့ၣ်ဆၢကတီၢ်ဒ်သိးလၢကစီၤပၤအဖိခွါန့ၣ်အီၤဒုနီၤ အိၣ်တသ့အိၣ်တဘၣ်လၢၤဘၣ်နီၤ, တထံၣ်ညါန့ၣ်နီၤ ကိးထီၣ်လိာ်သးဒီးပျဲၢ်ဖိဒီးဘီၣ်ဖိဒီး အိၣ်ညီလၢနတဲ အဂၤ 40 50 ယ့နီၤ, အိၣ်ညီလၢအဂၤ 40 50 ဒီး တထံၣ်ညါန့ၣ် ဝဲလဲၤဝဲလၢနီၢ်ဝါအိၣ်န့ၣ်နီၤ, ဝဲလဲၤဝဲဒၣ်လၢဝါကဖီန့ၣ်ဒီး စံးဝဲဒီးတဲဝဲခွါမုၣ်, နကိးယၤဒုနီၤ ဘၣ်တၢ်မနုၤလဲၣ်နီၤ, ခါကန့ၣ်ဒု တဲဝဲယလီၤဘၣ်တၢ်ကီတၢ်ခဲနီၤ, လဲၤမၤစၢၤယၤလၢ ဘၣ်ဃးလၢဖုဂုၢ်သီတၢ်န့ၣ်တထံၣ်နီၤ. တထံၣ်ညါန့ၣ်ဒီး ကိးထီၣ်လိာ်သးဒီးပျဲၢ်ဖိဘီၣ်ဖိဒီး မ့မ့ၢ်လၢနတဲ ဖုဂုၢ်သီဒီးပျဲၢ်ဖိဒီးဘီၣ်ဖိနီၤ အိၣ်ကတဲာ်ကတီၤပာ်သးဒုးကနၤလံနီၤ, ကနၣ်ဝဲဒၣ်လၢပှၤကဟဲဒုးအီၤ ပှၤကဟဲယါအီၤလီၤ. တထံၣ်ညါဒီးကစီၤပၤပျဲၢ်ဖိဘီၣ်ဖိဒီးဟဲလံ, တၢ်တဲထီၣ်ဝဲဒၣ်န့ၣ်နီၤ လၢနတဲပယိၤကစီၤပၤလၢထံလာ်န့ၣ်နီၤ သ့ၣ်ညါဒီးဝဲဒၣ်နၢ်ဟူဒီးဝဲဒၣ်ယ့နီၤ, လၢအလၢတၢ်မျၢ်တဖျၢၣ်န့ၣ် အတၢ်လီၤမၢ်ဒီးပှၢ်နီၤ, သ့ၣ်ညါဝဲဒၣ်လီၤကွၢ်ဒၣ်နီၤ လဲၤဒွးဝဲဒၣ်လၢဝံလၢမီၢ်န့ၣ်နီၤ, အတၢ်ဖျါထီၣ်ယ့နီၤ, အတၢ်ဖျါထီၣ်န့ၣ်ဒီး အလၢတၢ်မျၢ်တဖျၢၣ်န့ၣ်ဒု အိၣ်ဝဲဒၣ်လၢ ဒ်သိးလၢနတဲဖုဂုၢ်သီအိၣ်န့ၣ်နီၤ, တၢ်ဒုး ယကဘၣ်လဲၤကူၣ်န့ၢ်က့ၤနီၤ, ယမ့ၢ်တလဲၤကူၣ်န့ၢ်က့ၤဘၣ်ဒီး ဘၣ်ဃးလၢယထံယကီၢ်လၢထံလာ်တပၤဒီးနီၤ တမုာ်တခုၣ်လၢၤဘၣ်နီၤ. တထံၣ်ညါနီၤ ပှၢ်နီၤ ပယိၤကစီၤပၤလၢထံလာ်သ့ၣ်နီၤ ဒီးပျဲၢ်ဖိဒီးဘီၣ်ဖိဒီးနီၤ နမၤသ့မၤဘၣ်လၢၤယဲဘၣ်နီၤ. တထံၣ်ညါပလဲၤထီၣ်ဝဲန့ၣ်နီၤ, လဲၤထီၣ်ဝဲန့ၣ်ဒီး လိၣ်ကဲထီၣ်သးလၢပှၤကညီနီၤ ပှၤအိၣ်ညီလၢနတဲအဂၤလၢကယၤယ့နီၤ. မ့မ့ၢ်ဒ်သိးလၢနတဲကစီၤပၤပျဲၢ်ဖိဘီၣ်ဖိမ့ၢ်ဂ့ၤဒီး ပယိၤကစီၤပၤလၢထံလာ်သ့ၣ်တဖၣ်ဒီးအိၣ်ဃုာ်ဝဲနီၤ. တထံၣ်ညါဒီးပှၢ်နီၤ လဲၤတိလိာ်သးလံနီၤ, တိလိာ်သးဒီးဖုဂုၢ်သီ အပျဲၢ်ဖိဘီၣ်ဖိန့ၣ် ပဒုးလီၤဝဲသးန့ၣ်နီၤ, ဒုးဒုးဒုးပှၢ်နီၤ, ဒုးဒၣ်န့ၣ်ဒုး ကအိၣ်ညီလၢနတဲဒီဒီနံၤယဲနီၤ, ကအိၣ်ညီလၢဒီဒီနံၤ ဒ်သိးလၢဖုဂုၢ်သီပျဲၢ်ဖိဘီၣ်ဖိဒီးပှၢ်နီၤ အတၢ်သံလၢနၤနီၤ, အတၢ်သံလၢတထံၣ်ညါဒုး အိၣ်တ့ၢ်လၢနတဲဖုဂုၢ်သီန့ၣ်ဒီး အိၣ်တ့ၢ်က့ၤလၢဖုဂုၢ်သီန့ၣ်ဒုး ပှၢ်နီၤ တထံၣ်ညါဒုး မၤဝဲဒုးမၤဝဲတနၢၤလၢၤဘၣ်နၤနီၤ. တထံၣ်ညါဒီး အဝဲထုးထီၣ်ဝဲလၢ အလၢတၢ်မျၢ်တဖျၢၣ်န့ၣ်နီၤ, အလၢတၢ်မျၢ်တဖျၢၣ်န့ၣ်ဒီး ပှၢ်ဝဲနီၤ အဝဲညိၣ်ဃီၤဝဲဒၣ်လိၤလိၤ နတဲလၢနီၢ်သူအိၣ်န့ၣ်နီၤ, ညိၣ်ဃီၤဝဲဒၣ်လိၤလိၤလၢနီၢ်သူအိၣ်န့ၣ်ဒီး ပှၢ်နီၤ နီၢ်သူဒုးမၤသ့မၤဘၣ်နီၤ ကဲထီၣ်ဝဲဒၣ်လၢနတဲလၢလၢၢ်န့ၣ်နီၤ, ကဲထီၣ်ဝဲလၢလၢၢ်ဒီး အိၣ်ဝဲဒၣ်ဖဲန့ၣ်ဒုးဃိကဒိနီၤ, အိၣ်ဝဲဒၣ်ဃိကဒိန့ၣ်ဒီး ပှၢ်နီၤ မ့မ့ၢ်ဒ်သိးလၢနတဲ ဖုဂုၢ်သီနီၤ တပျီသူၣ်တပျီသးအံၤဘၣ်နီၤ, ပယိၤကစီၤပၤထံလာ် နတဲပယိၤကစီၤပၤလၢထံလာ်နီၤ ပှၤပြိဃီၤဒီးတၢ်စိတၢ်ကမီၤနီၤ ပှၤဝဲရ့ကွံာ်ဒၣ်ဖဲန့ၣ်ပူၤနၤနီၤ, ဝဲရ့ကွံာ်ဒၣ်ဖဲန့ၣ်ပူၤဘၣ်န့ၣ်ဒုး ပှၤလၢတၢ်မျၢ်တဖျၢၣ်န့ၣ်နီၤ လီၤတဲာ်ဝဲန့ၣ်နီၤ ဒ်သိးလၢနတဲ နီၢ်ဝါန့ၣ် လဲၤဖီၣ်န့ၢ်ဝဲဒၣ်န့ၣ်, လဲၤဖီၣ်န့ၢ်ဝဲဒၣ်န့ၣ်တထံၣ်ဃီန့ၣ်ဒုးနီၤ ဝဲညိၣ်ကဲထီၣ်ဝဲဒ်သိးလၢနတဲ ဝဲညိၣ်ဃီၤဒၣ်လိၤလိၤ နတဲဒ်သိးလၢဖုဂုၢ်သီအိၣ်န့ၣ်နီၤ, ဖုဂုၢ်သီန့ၣ်နီၤ ကဲထီၣ်ဝဲက့ၤဝဲဒ်သိးလၢလၢၢ်န့ၣ်နီၤ အိၣ်ဝဲဒၣ်ဖဲန့ၣ်နီၤ. တထံၣ်ညါဒုး ပှၢ်နီၤ ဒုးလိာ်သးဒုးစ့လံနီၤ, ဒ်သိးလၢနတဲပယိၤကစီၤပၤလၢထံလာ်န့ၣ်နီၤ, ပယိၤကစီၤပၤလၢထံလာ်န့ၣ် တဲဝဲပှၤပျဲၢ်ဖိဘီၣ်ဖိ ဘၣ်ဃးလၢတဲဝဲကစီၤပၤဖိခွါဒီး ပှၤပိာ်မုၣ်နီၢ်ဝါကဖီတၢ်အံၤ တဲဝဲ က့ၤကိးလၢထံလာ်န့ၣ်နီၤ. တထံၣ်ညါန့ၣ်နီၤ ပှၤကိးထီၣ်ဝဲနတဲနီၢ်ဝါကဖီဒီး ကစီၤပၤဖိခွါန့ၣ် ဘၣ်က့ၤလီၤဝဲလၢထံလာ်န့ၣ်နီၤ. က့ၤလီၤဝဲလၢထံလာ်တထံၣ်ညါန့ၣ်ဒုး ပှၢ်နီၤ ဒ်သိးလၢ ပယိၤကစီၤပၤန့ၣ်နီၤ ကွၢ်ဝဲဒၣ်ပှၢ်နီၤ ပှၤပိာ်မုၣ်တဂၤဒုး လီၤဂာ်မး ယဖိမုၣ်အမဲာ်နါတစဲးစဲးနီၤ ဝဲကွၢ်ကွၢ်ဝဲထံၣ်ဝဲလၢနတဲပသံးတဘိ, ဝဲထံၣ်ဝဲလၢအတၢ်ဖျီပသံးန့ၣ်နီၤ. တဲဝဲဒီး တဲဝဲတၢ်လံၤမုၣ် နလဲၤန့ၢ်ပသံးတဘိဖဲလဲၣ်နၤ တဲဝဲ, တဲဝဲပသံးတဘိနီၤ သးမိၢ်ဟ့ၣ်သးလၢ တဲဝဲသးနီၢ်ဆံးခါလံ တဲဝဲ. ပှၢ်နီၤ ဖဲန့ၣ်ဆၢကတီၢ်နီၤ ဖုတဲအီၤဒီးပသံးတဘိဒုနီၤ ဖုကွၢ်လီၤဂာ်မးလၢဖုတၢ်လဲၣ်, ဒီးသ့ၣ်ညါ တဲဝဲယမိၢ်ဟ့ၣ်ယၤန့ၣ်လၢ တမ့ၢ်လၢတဲဝဲလၢ ယနီၢ်ဆံးခါလံမး တဲဝဲပသံးတဘိ. တထံၣ်ညါန့ၣ် ဒ်သိးလၢနတဲပယိၤကစီၤပၤလၢထံလာ်ဒုနီၤ သ့ၣ်ညါဝဲဒၣ်လံနီၤ. သ့ၣ်ညါဝဲဒၣ်လၢ ပှၤတဂၤဒုနီၤ တမ့ၢ်ပှၤဒူလၢာ်ခိၣ်ဘၣ် ကဘၣ်မ့ၢ်ပှၤထံလာ်မုၣ်လီၤနီၤ. ဝဲဆိကမိၣ်ဆိကမိၣ် လၢအပူၤကွံာ်လၢအနံၣ် 10 ဘျဲၣ်န့ၣ်နီၤ ယဖိမုၣ်န့ၣ်နီၤ လဲၤထီၣ်လၢဒူလၢာ်ခိၣ်န့ၣ်ဒုးဘၣ်ဒီး ကဘၣ်ပာ်လီၤသ့ၣ်ညါအချံအစှၤဒီးနီၤ. ဖဲန့ၣ်ဆၢကတီၢ်န့ၣ် တၢ်အံၤဒုးကဘၣ်မ့ၢ်ယလံၤမုၣ်လီၤ. အဝဲဖီၣ်ဟုတံၢ်ဝဲဒၣ်န့ၣ် ဒီးတဲဝဲလၢယမိၢ်မးလဲၤအိၣ်ဖဲလဲၣ် တဲဝဲ, အအံၤဒုးယမ့ၢ်သးထံၣ်လိာ်သးဒီးယမိၢ်အံၤ, နမိၢ်ဒုးအိၣ်မးလၢလ့ဖးဒိၣ်ပူၤန့ၣ်နီၤ, လၢအလဲၤထီၣ်ဒူလၢခိၣ်ဝံၤတထံၣ်ဃီန့ၣ်ဒုး အဝဲဟးက့ၤလီၤန့ၣ် ပတပျဲဟးထီၣ်လၢၤဘၣ်. အဝဲဘၣ်အိၣ်ဝဲဒၣ်လၢလ့တဖျၢၣ်န့ၣ်အပူၤလီၤ. တဲဝဲ, သးမ့ၢ်သးထံၣ်သးမိၢ်အံၤ တဲဝဲဖုဧၢနီၤ, ဖဲန့ၣ်ဆၢကတီၢ်န့ၣ်ဒုး ပှၤလဲၤကိးထီၣ်န့ၢ်က့ၤဝဲအမိၢ်န့ၣ်နီၤ, ပှၤလဲၤကုၢ်ထီၣ်န့ၢ်ဝဲအမိၢ်ကြဲးနီၤ, ပှၤနီၤ တထံၣ်ညါန့ၣ် ဝဲထံၣ်ထီၣ်ဝဲအမိၢ်န့ၣ်ဒီး ဒီဖိမိၢ်ခံဂၤဒီး ဖီၣ်ဟုဖီၣ်လၢာ်လိာ်သးဒီး ပှၤနီၤ တၢ်လၢပူၤကွံာ်စးထီၣ်လၢနီၢ်ဆံးဆံးဖိဒီး တထံၣ်ဘၣ်လိာ်သးနီတဘျီနီၤ, တုၤလၢမုၣ်ကနီၤဖိသၣ်ခွါမးထံၣ်ဘၣ်လီၤက့ၤသးဒီး တၢ်ဒုး တဘီတလီၢ်ဘၣ်နီၤ, လၢဖိမုၣ်ကနီၤမးပိာ်က့ၤထံၣ်ဘၣ်လိာ်သးလီၤနီၤ. ပှၤနီၤ ဖဲန့ၣ်ဆၢကတီၢ်ဒီး အဝဲကးဝဲဒၣ်န့ၣ် အမိၢ်န့ၣ်ကးဝဲဒီးဒ့မုၣ်မး တဲဝဲ, ယဒ့မုၣ်ဒုးပှၤနီၤ ကဲထီၣ်လၢာ်လံနီၤ, မ့ၢ်ယကဘၣ်မၤက့ၤကၢ်လဲၣ်ဒီးနီၤ ယတယာ်တဘၣ်လၢၤဘၣ်. ဝဲတဲပျးဝဲဒၣ်အမိၢ်, အမိၢ်န့ၣ်လၢတၢ်ဂ့ၢ်န့ၣ် တၢ်ကျိၤန့ၣ် နတဲတဆီဘၣ်တဆီနီၤ, တဆီဘၣ်တဆီ ခံဂၤန့ၣ်ဒုး ပှၤနတဲဒီးကစီၤပၤဖိခွါန့ၣ်ဒုးနီၤ, တၢ်ကွၢ်လိာ်သးဒုးဂ့ၤယဲနီၤ, မၤတသ့မၤတဘၣ်ဘၣ်. အဖုတဲအီၤ သုခံဂၤဒုးနီၤ ပကတ့ဃုာ်သု ပကဖျီဃုာ်သုလီၤနီၤ. တထံၣ်ညါန့ၣ်နီၤ ပှၤတ့ဃုာ်ဖျီဃုာ်ဝဲနတဲလၢ နတဲ နီၢ်ဝါကဖီန့ၣ်နီၤ, နီၢ်ဝါကဖီဒီးနတဲ ကစီၤပၤဖိခွါန့ၣ် ပှၤတ့ဃုာ်ဖျီဃုာ်ဝဲဝံၤတထံၣ်ညါန့ၣ် ဝံၤစ့လ့လၢာ်လံနီၤ, တုၤလၢဝံၤစ့ဝံၤလ့တထံၣ်ညါနီၤ အိၣ်ဝဲနတဲ ဒီမိၢ်ဝၤခံဂၤန့ၣ်နီၤ ဒီးအဖံဒီးအမိၢ်န့ၣ်နီၤ အိၣ်ဝဲလၢထံလာ်န့ၣ်နီၤ, အိၣ်ဝဲဒၣ်ဖဲန့ၣ်ဒီးကထီၣ်ဘးညီလၢနတဲဒီဒီလါယဲနီၤ, ထီၣ်ဘးလၢဒီဒီလါဒီးပှၤနီၤ ဝဲအိၣ်န့ၣ် ဝဲနီၣ်ဘၣ်ဒီး အဒ့မုၣ်နီၢ်သူန့ၣ်တဘျီတဘျီယဲနီၤ, ဝဲနီၣ်ဘၣ်ဒီးအဒ့မုၣ်နီၢ်သူတဘျီတဘျီနီၤ ပှၤဝဲမ့ၢ်နီၣ်ဘၣ်န့ၣ်နီၤ ဝဲဆိကမိၣ်တၢ်တမုာ်ဘၣ်နီၤ, ဘၣ်တနံၤန့ၣ် ဝဲလဲၤဝဲလၢအဖုအိၣ်န့ၣ်နီၤ, ဝဲလဲၤဝဲဒၣ်လၢအဖုအိၣ်န့ၣ်ဒီး ဝဲတဲဝဲဖုဧၢ, အအံၤဒုး ယမ့ၢ်သးမၤစၢၤမးလၢ ယဒ့မုၣ်နီၢ်သူတဂၤန့ၣ်ယဲလဲၣ် တဲဝဲ, မ့ၢ်နမၤစၢၤယၤကသ့ယၤအဖု, ပှၤနီၤ အဖုတဲအီၤဒီး မ့ၢ်ဘၣ်မၤစၢၤနၤတဘၣ်ဒီးတၢ်လံၤမုၣ်နီၤ ဖုမၤစၢၤနၤတသ့ဘၣ်, နကဘၣ်ဟးဃုပှၤကညီလၢ မၤစၢၤနၤဘၣ်န့ၣ်လီၤ. အအံၤဒုး ပှၤနီၤ ကစၢ်ဒုးတယာ်တဘၣ်ဘၣ်, တဲဝဲမ့မ့ၢ်ကန့ၣ် နခဲမုၢ်ဆ့ၣ်ဒုးနီၤ, ဘၣ်ဃးလၢယဝၤဒီးယမိၢ်ဒုးနီၤ အိၣ်တ့ၢ်ဆိဒၣ်လၢထံလာ်အံၤ, ယဲဒၣ်ဒီးယကလဲၤဃုဘၣ်ဃးလၢပှၤမၤစၢၤ ဒ်သိးလၢယဒ့မုၣ်န့ၣ်နီတဂၤတဲဝဲ. အၢဒီးနီၤ ပှၤဖဲန့ၣ်ဆၢကတီၢ်ဒီး ဝဲတဲပျးဒၣ်ဖုညါန့ၣ်ဒုးဝံၤလံနီၤ, တဲပျးဝဲဒၣ်ဝံၤတထံၣ်ညါန့ၣ်ဒုး လၢနတဲမုၢ်ဆ့ၣ်ထီၣ်န့ၣ်နီၤ, အဝဲဟးထီၣ်ဒၣ်န့ၣ် ဝဲလဲၤထီၣ်ဝဲလၢ နတဲဒူလၢာ်ခိၣ်န့ၣ်နီၤ, ဝဲလဲၤထီၣ်ဝဲလၢဒူလၢာ်ခိၣ်ဒီး ဝဲဟးဝဲဒၣ်ဒ်သိးလၢနတဲလၢပှၢ်ပူၤန့ၣ်နီၤ, ဝဲဟးဝဲဒၣ်လၢပှၢ်ပူၤန့ၣ်ဒီး ဝဲလဲၤတိဒီးဝဲလၢဖုအ့သ့းန့ၣ် အိၣ်ဒီးတပၢ်ယဲနီၤ, ပှၤဝဲလဲၤတိဒီးဝဲဒၣ်လၢဖုအ့သ့းတပၢ်န့ၣ် ဝဲလဲၤဃီၤဒၣ်န့ၣ်, ဝဲလဲၤဃီၤန့ၣ် ဝဲစံးဝဲဖုဧၢ, အအံၤဒုးတဲဝဲ, ယကဟဲဃ့နၤတၢ်မၤစၢၤတမံၤဧါတဲဝဲ, ဒီးနကဃ့ယၤတၢ်မၤစၢၤဒုးမနုၤလဲၣ်နီၤ ဖုသံးတဲအီၤ, ပှၤနီၤတဒံးဘၣ်ဂၤဘၣ်အံၤ ဒီးခါကန့ၣ်တဲဝဲ, ဘၣ်ဃးလၢယဒ့မုၣ်တဂၤန့ၣ်နီၤ ဝဲကဲထီၣ်ညီလၢလၢာ်န့ၣ်ဒီး မ့ၢ်နမၤစၢၤယၤကသ့ယါနီၤ ပှၤနီၤ ဖုအ့သ့းနီၤ, မ့ၢ်ပှၤကညီလၢအိၣ်ဒီးတၢ်သူတၢ်ပိၤဒုးလၢလၢပှဲၤပှဲၤလီၤနီၤ, ဘၣ်ဆၣ်န့ၣ်ဒုး ပှၤဖုသံးတဲအီၤန့ၣ်နီၤ ဖုဒုးနီၤ ဖုကတဲနၤလိၤလိၤလီၤ. ဖုဒုးဖုမၤစၢၤနၤတသ့ဘၣ်, နကဘၣ်ဃုဒ်သိးလၢ နဖုဖးဒိၣ်န့ၣ်အိၣ်တဂၤတဲဝဲ, နဖုဖးဒိၣ်တဂၤန့ၣ် အိၣ်လၢပီၣ်လဲၣ်ခၢၣ်သးန့ၣ်, နကဘၣ်လဲၤလၢအအိၣ်န့ၣ်နီၤ အဝဲန့ၣ်ဒုးမၤစၢၤနၤသ့လီၤ. တၢ်လၢနဖုတဂၤန့ၣ်တဲဝဲ, နလဲၤဃ့တၢ်မၤစၢၤလၢအအိၣ်န့ၣ်ဒုး ဝဲကမၤစၢၤနၤလီၤနီၤ. ပှၤတထံၣ်ညါန့ၣ် တဲဝဲမ့မ့ၢ်ယၤန့ၣ် ပှၤဘၣ်လဲၤကျဲဖဲလဲၣ်နၤတဲဝဲဖု, နကဘၣ်လဲၤပိာ်ကျဲတဘိဒီး နလဲၤလဲၤအီၤန့ၣ် နကတိၤလၢပီၣ်လဲၣ်ဒီး နဖုန့ၣ်အိၣ်ဝဲလၢ ဘၣ်ဃးလၢပီၣ်လဲၣ်အခံဒးန့ၣ်လီၤတဲဝဲ. တထံၣ်ညါန့ၣ် ဝဲစံးဘျုးစံးဖှိၣ်ဝဲဒၣ်ဖုအ့သ့းဝံၤတထံၣ်ညါဒ်သိးလၢ ဝါကဖီန့ၣ်နီၤ ဝဲစဲးလဲၤဝဲဒၣ်န့ၣ်နီၤ, အဝဲလဲၤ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 ပှၤနီၤ တုၤဝဲလၢ နတဲပီၣ်လဲၣ်နံၤလံ. တုၤဝဲလၢပီၣ်လဲၣ်နံၤတထံၣ်ညါန့ၣ်နီၤ ဒ်သိးလၢတၢ်သူတၢ်ပိၤအိၣ်ဒီးန့ၣ်ဒုး ဝဲလိၣ်ကဲထီၣ်သးလၢနတဲပယိၤတဘိနီၤ, ဝဲလိၣ်ကဲထီၣ်သးလၢ တဲပယိၤတဘိဒီး ဝဲယူၤလီၤဝဲလၢပီၣ်လဲၣ်ပူၤန့ၣ်နီၤ. အဝဲလဲၤလဲၤလဲၤတုၤဝဲလၢ တဲဒ်သိးလ့အိၣ်တလိၣ်န့ၣ်ဒုး ပှၢ်နီၤ, ယူၤလီၤဝဲလၢ တဲပီၣ်လဲၣ်ခံဒးန့ၣ်, ယူၤလီၤဝဲဒၣ်လၢပီၣ်လဲၣ်ခံဒးတထံၣ်ညါန့ၣ်ဒုး ပှၢ်နီၤ, ဒ်သိးလၢဖုဖးဒိၣ်န့ၣ်နီၤ ဆ့ၣ်နီၤဝဲဒၣ်လၢ တဲလၢဘ့ၣ်ဘၣ်ခိၣ်န့ၣ်နီၤ, ဆ့ၣ်နီၤစံးတယါဃဲ ဃဲဃဲနီၤ, ဒ်သိးလၢနတဲဝါကဖီဟဲန့ၣ်နီၤ, ဒ်သိးလၢအဖုဒုးသ့ၣ်ညါဝဲဒၣ်လံနီၤ, ဖုသ့ၣ်ညါဒီးပှၢ်နီၤ ဖုကၠီထီၣ်မဲာ်လံ. ကဲ ဒီးတၢ်လံၤမုၣ်, နဟဲလၢဖုအိၣ်ဒီးနီၤ နတၢ်လိၣ်တၢ်ထးအိၣ်ညီမနုၤလဲၣ်နၤ တဲဝဲ. တဒံးဘၣ်ဂၤဘၣ် တဲဝဲဖုဧၢ, ယဟဲလၢနအိၣ်ဒီး ယတၢ်လိၣ်တၢ်ထးအိၣ်နၤ တဲဝဲ. အအံၤဒုးခါကန့ၣ်ဒုးတမ့ၢ်ဘၣ်, ဘၣ်ဃးလၢနလံၤမုၣ်နီၢ်သူဃးဒီးနီၤ ခါကန့ၣ်ဒုးလီၤဘၣ်တၢ်ကီတၢ်ခဲ တဲဝဲ. အအံၤဒုးမ့ၢ်နမၤစၢၤယၤကသ့ယၤ ပှၢ်နီၤ ဖဲန့ၣ်ဆၢကတီၢ်ဒီးအဖုတဲအီၤ, ယမ့ၢ်မၤစၢၤနၤဒုး ယမၤစၢၤနၤသ့နီၤ, တၢ်မ့ၢ်တၢ်ဒုးနီၤ လၢနဲဒၣ်တဂၤဒုးနီၤ ပှၢ်နီၤ ခဲကိာ်ဒုးမ့ၢ်နမၤကဲဧါ, နမၤတကဲဘၣ်ဒုးနီၤ ဖုဒုးတယာ်တဘၣ်ဘၣ်, တၢ်မ့ၢ်တၢ်ဖုဒုးနီၤ ကတဲပျးနၤ တၢ်ဂ့ၢ်တၢ်ကျိၤဒုးလီၤတံၢ်လီၤဆဲးနီၤ ကနၣ်အီၤမ့ၢ်ထံ အအံၤ တဲဝဲ ယမ့ၢ်မၤစၢၤနၤတပှၢ်တၢၢ်န့ၣ် နမ့ၢ်တူၢ်လိာ်နမ့ၢ်အၢၣ်လီၤန့ၣ် မ့ၢ်နီၤ ဖုန့ၣ်ကမၤစၢၤနၤလီၤနီၤ. ဝဲတဲဝဲဒၣ်အဖုန့ၣ်, တဲဝဲ ယအၢၣ်လီၤယတူၢ်လိာ်လီၤ တဲဝဲ နမ့ၢ်မၤစၢၤန့ၣ်, တၢ်မ့ၢ်တၢ်ဒုး ဒ်သိးလၢ နဒ့မုၣ်န့ၣ်နီၤ နီၢ်သူဃးန့ၣ်ဒုးနီၤ အမ့ၢ်က့ၤတမူထီၣ်ဒုး ဒ်သိးလၢနၤန့ၣ်ဒုးနီၤ နကဘၣ်သံလီၤ တဲဝဲ နကဘၣ်တီလဲက့ၤနသးသမူဒီဖျၢၣ်ညါလီၤနီၤ. ဒီးမ့ၢ်နဆိကမိၣ်နဆိကမးဒ်လဲၣ်နၤ တၢ်လံၤမုၣ်, ပှၢ်နီၤ ဒ်သိးလၢဝါကဖီဒုးနီၤ တၢ်ဒုးမၤဒီးကလဲၣ်နၤ တၢ်အံၤ, တဲဝဲ, မ့ၢ်ဘၣ်သံသံလီၤဝဲ, တၢ်ယဲဒၣ်ဒုး ယထံၣ်ဘၣ်ယမိၢ်, ယထံၣ်ဘၣ်ယမိၢ်ဒီးယဖုဝံၤလံ, ဒီးယထံၣ်ဘၣ်ဒီးယဝၤသ့ၣ်ဝံၤလံနီၤ, ယမ့ၢ်ဘၣ်သံဒုးယသံမုာ်လီၤ. ဝဲတဲဝဲဒၣ်အဖုယၤန့ၣ်ဝံၤဒီး ပှၢ်နီၤ အဖုဒုး တထံၣ်ညါန့ၣ် အဖုဒုးသးဆူၣ်ထီၣ်ယဲနီၤ. ကဲ, တဲဝဲဒီးမ့မ့ၢ်ကဒုးလဲၤအီၤနီၤ အဖုတဲအီၤ, တထံၣ်ညါန့ၣ်ဒီး ပှၢ်ပျၢ်ထီၣ်လိာ်သးခံတဲ ဒီဖုလံၤခံဂၤန့ၣ်ဒုးနီၤ လဲၤဝဲန့ၣ်နီၤ, လဲၤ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 ပှၢ်နီၤ, လဲၤဝဲတုၤလၢနတဲဒ်သိးလၢနတဲဖုဂုၢ်သီတၢ်လီၢ်တၢ်ကျဲတလိၣ်န့ၣ်နီၤ, လဲၤဝဲတုၤတထံၣ်ညါန့ၣ်ဒုးပှၢ်နီၤ, ဒ်သိးလၢနတဲ အမိၢ်လၢထံလာ်ဖုလၢထံလာ်န့ၣ် ဒီးကစီၤပၤဖိခွါန့ၣ် ဆိကမိၣ်ဝဲအ့ဟ့ဒီးတဲဝဲ, သးလံၤမုၣ်တၢ်ဒုးလဲၤတၢ်တဝီညါဒုးလီၤမၢ်ယံၤဒၣ်လံ, တထံၣ်ဟဲက့ၤဒံး, တၢ်အံၤမ့ၢ်လီၤဘၣ်တၢ်ကီတၢ်ခဲတမံၤမံၤဟီဧါ. ပှၢ်နီၤ ဖဲန့ၣ်ဆၢကတီၢ်န့ၣ် လီၤဘၣ်ပယၤလီၤနီၤ, တၢ်ဂ့ၤတၢ်ဝါတၢ်သူတၢ်ပိၤဒုးအိၣ်ယဲဒီး တထံၣ်ညါန့ၣ်ဒုး အတၢ်မၤတၢ်ဝံၤမ့ၢ်စ့ဝံၤမ့ၢ်လ့ဒုး ကဟးက့ၤဧါဒီးနီၤ, ဆိကမိၣ်ဒီးဝဲဒၣ်လၢသးပူၤန့ၣ်နီၤ, ဒ်သိးလၢနတဲ ဘၣ်ဃးလၢနတဲဖုဖးဒိၣ်ဒီးနီၢ်ဝါကဖီန့ၣ်နီၤ, ဖုဖးဒိၣ်တဲအီၤနီၤ ကဘၣ်မၤန့ၢ်ဒီး တၢ်တီခီလၢကကနၤနၤ, တဲဝဲအအံၤဒုး, ဖဲန့ၣ်ဆၢကတီၢ်န့ၣ်နီၤ ဝဲဆ့ၣ်နီၤဝဲဒၣ်န့ၣ်, ဝဲဆ့ၣ်နီၤဝဲဒၣ်ဒီးနတဲဖုဖးဒိၣ်န့ၣ်ဒုး မၤန့ၢ်ဝဲန့ၣ်ဒီးတၢ်အူဒီးတၢ်ပီၢ်န့ၣ်ဒုးနီၤ, လၢနတဲကကနၤနၤလီၤနီၤ. အဖုဖးဒိၣ်မၤန့ၢ်အီၤဒီးတၢ်အူတၢ်ပီၢ်လၢကကနၤနၤဝံၤတဘျီညါန့ၣ် ဒ်သိးလၢလၢၢ်တဖျၢၣ်န့ၣ်ဒုး အဝဲတဲဖးထီၣ်ဝဲဒၣ်န့ၣ်နီၤ, အဝဲတဲဖးထီၣ်န့ၣ် ဒ်သိးလၢနတဲနီၢ်ဝါန့ၣ်ဒုးနီၤ, ပှၤ နီၢ်ဝါန့ၣ်ဒုး ဒ်သိးလၢ ဒ်သိး အကီ ဒ်သိးအဝဲခုၣ်ထီၣ်န့ၣ်နီၤ, အဝဲခုၣ်ထီၣ်ဒ်သိးမ့ၣ်အူခုၣ်ထီၣ်န့ၣ် အဝဲခုၣ်ထီၣ်ဒိၣ်ထီၣ်ဒီးနတဲလၢၢ်ဖျၢၣ်န့ၣ် ပိၢ်ဖးလီၤဘျဲးအါထီၣ်ယလီၤနီၤ, ခုၣ်ထီၣ်ခုၣ်ထီၣ်တုၤလၢလၢၢ် လီၤကမူၣ်လီၤကဖ့အိၣ်တ့ၢ်က့ၤဝဲဒ်သိးလၢ ဟီၣ်ခိၣ်ကမူၣ်တထံၣ်ညါန့ၣ်နီၤ, တၢ်တဲဝဲဒ်သိးလၢနနီၢ်သူန့ၣ်နီၤ, ဝဲနီၣ်ထီၣ်ဝဲသးန့ၣ်နီၤ, ဝဲနီၣ်ထီၣ်ဝဲသးဒီးဝဲကဲထီၣ်က့ၤဝဲဒၣ်ဒ်သိးလၢပှၤကညီန့ၣ်နီၤ. ဝဲကဲထီၣ်က့ၤလၢနတဲပှၤကညီတထံၣ်ညါန့ၣ်ဒီး ဝဲကးဝဲဒၣ်နတဲဖုပယိၤကစီၤပၤန့ၣ်နီၤ, ဝဲကးဝဲဒၣ်ဖုပယိၤကစီၤပၤန့ၣ်ဒီး ပှၤဒီး တဲဝဲဖုဒီး မ့ၢ်ယဘၣ်ယတၢ်မနုၤလဲၣ်နၤဒီး အဖုတဲအီၤဒီးသ့ၣ်ညါဒီး ပထံၣ်နၤလၢနကဲထီၣ်လၢလၢၢ်အံၤဒီး လၢအပူၤကွံာ်န့ၣ်ဒီး တဲဝဲ လၢနလဲၤဟံးဘၣ်ဒ်သိးလၢပယိၤကစီၤပၤထံလာ်န့ၣ် အလၢၢ်န့ၣ်ဒီး ခါကန့ၣ်ဒုး ကဲဝဲဒၣ်နဘၣ်တၢ်ဆိၣ်ဃီၣ်ဒီး ဘၣ်တၢ်မၤကဲနၤလၢလၢၢ်န့ၣ်နီၤ, ဝဲတဲတဲဒၣ်ဝံၤတထံၣ်ညါနီၤ ဒ်သိးလၢ ဖုကစီၤ အဖုပယိၤကစီၤပၤန့ၣ်နီၤ တဲဝဲတၢ်လံၤမုၣ် အအံၤဒုးယကဘၣ်က့ၤထီၣ်လီၤ တဲဝဲ. တထံၣ်ညါန့ၣ် အဖုပယိၤကစီၤပၤန့ၣ်က့ၤဝဲန့ၣ်နီၤ, ဒ်သိးလၢနတဲနီၢ်သူဃးန့ၣ် နတထံၣ်ညါန့ၣ် အဝဲက့ၤဝဲလၢနတဲ အမိၢ်လၢမုၣ်ကနီၤပှၢ်လၢတၢ်ကွၢ်ဒိၣ်ထီၣ်လၢအနီၢ်ဆံးခါတၢ်အိၣ်န့ၣ်နီၤ, ဝဲက့ၤဝဲဒၣ်လၢအမိၢ်အိၣ်တထံၣ်ညါန့ၣ် ဒ်သိးပှၤဒူဖိပှၤသဝီဖိမ့ၢ်ဂ့ၤနီၤ, တၢ်ထံၣ်ထီၣ်တထံၣ်ဃီန့ၣ်ပှၤနီၤ, တၢ်တဲဆါအီၤဒုးအိၣ်နီၤ, တၢ်ကွၢ်နမုာ်ဘၣ်ဒုးအိၣ်, ပှၤတဲဆါဒုးအိၣ်မးမျိုးမျိုးလီၤနီၤ. ဒ်သိးလၢအမိၢ်န့ၣ် တၢ်စံးဒီး နလဲၤနက့ၤဖဲလဲၣ်နီၤ, တဲဝဲဖိမုၣ်နလီၢ်မၢ်ဒ်န့ၣ်အီၤတဘျုးနံၣ်တဘျုးလါနီၤ. ပှၤနီၤ တထံၣ်ညါဒုးဝဲတဲဝဲမိၢ်န့ၣ် သ့ၣ်ညါဘၣ်နီၤ, ခါကန့ၣ်ဒုးတဲဝဲဘၣ်ဃးလၢသးနီၢ်နီၢ်ဝါကဖီဒုးတအိၣ်လၢၤဘၣ်နီၤ, ခါကန့ၣ်ဒီး အဝဲတီလဲဝဲသးသမူဒီးယၤန့ၣ်နီၤ, မ့မ့ၢ်လၢယနီၢ်ဟီန့ၣ်ဒီးတဲဝဲ အတၢ်သံဝဲန့ၣ်ဒီး အခိၣ်ဃိန့ၣ်ဒီး လၢသးန့ၣ်သးတမူထီၣ်က့ၤနီၤ, ဒ်သိးပှၤဒူဖိပှၤသဝီဖိန့ၣ် တဲဆါဝဲဒီးပှၤနၤအံၤတဲဝဲ နကဲထီၣ်ပှၤပိာ်မုၣ်တဂၤန့ၣ်နီၤ နသူၣ်တလိၤနသးတလိၤဘၣ်နီၤ, နၤအံၤဒုး ပှၤတဲညါဒုး ပှၤတဲညါမျိုးမျိုးလီၤနီၤ. ဖဲန့ၣ်ဆၢကတီၢ်ဒ်သိးလၢနတဲနီၢ်သူဃီန့ၣ် နကစၢ်အၢၣ်လီၤသးလံယ့နီၤ, ကစၢ်အၢၣ်လီၤသးတထံၣ်ညါန့ၣ်ဒီးတဲဝဲနီၤ, စးထီၣ်မုၢ်တနံၤဒီးခါဆူညါနီၤ, ဘၣ်ဃးဒ်သိးလၢတၢ်မၤနၢၤတၢ်မၤအီၣ်ကီၢ်သ့ၣ်တဖၣ်န့ၣ်ဒုးနီၤ, သးတမၤလၢၤဘၣ်နီၤ. အဝဲတဲဝဲဒူဖိသဝီဖိန့ၣ် အၢၣ်လီၤဝဲဒၣ်လၢအမဲာ်ညါန့ၣ်နီၤ, ဘၣ်ဆၣ်န့ၣ်ဒီးဒူဖိသဝီဖိဒီး တၢ်စံးဒီးလၢနနီၢ်နီၢ်ဝါကဖီတဂၤဒုး အတၢ်လဲၤအိၣ်က့ၤဖဲလဲၣ်, တဲဝဲတၢ်အိၣ်ဖဲန့ၣ်လီၤနီၤ. တထံၣ်ညါန့ၣ်လၢမုၢ်ဆ့ၣ်ထီၣ်ဘၣ်န့ၣ် ပှၤဟဲစံးဝဲဒ်သိးလၢနတဲနီၢ်သူဃီန့ၣ် ဒီးတဲဝဲခါကန့ၣ်ဒုး လဲၤဟ့ၣ်န့ၢ်ပှၤလၢနနီၢ်အသွၣ်ခိၣ်အလီၢ်အကျဲဒ်နီၤ. တထံၣ်ညါန့ၣ် ပှၤကိးထီၣ်လိာ်သးဒီးဒူဖိသဝီဖိဒီးအမိၢ်မုၣ်ကနီၤပှၢ်န့ၣ်လဲၤဝဲန့ၣ်, အဝဲလဲၤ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 ဝဲတုၤဒ်သိးလၢ ဖုဝံသးအသွၣ်ခိၣ်ဒီးဒ်သိးလၢနီၢ်ဝါကဖီအသွၣ်ခိၣ်လီၢ်ကျဲန့ၣ်နီၤ, တထံၣ်ညါဒီးပှၤနီၤ ပှၤလဲၤတုၤတထံၣ်ညါဒီးဒ်သိးလၢနတဲဖုဂုၢ်သီန့ၣ်နီၤ, ဖုဂုၢ်သီသွၣ်ခိၣ်န့ၣ်နီၤ ပှၤတီၢ်ဟးဂူာ်ဟးဂီၤဒီး ပှၤဒွဲၣ်အူကွံာ်ဒၣ်လၢနီၤ, ဘၣ်ဃးလၢနီၢ်ဝါကဖီသွၣ်ခိၣ်အီၤန့ၣ်နီၤ, ပှၤတ့ထီၣ်န့ၢ်ဝဲဒ်သိးလၢအကစၢ်ဂီၢ်န့ၣ်တဂၤနီၤ, ပှၤတ့ထီၣ်န့ၢ်ဝဲဒၣ်လၢနတဲကကနၤနၤနီၤ, ပှၤမၤဂ့ၤမၤဝါဝဲဒၣ်နီၤ တဘၣ်လိၣ်တဲလၢၤဘၣ်နီၤ, ပှၤမၤဂ့ၤမၤဝါဝဲဒၣ်ဒုး လၢပှဲၤအံၤလီၤနီၤ, မ့ၢ်ဘၣ်လၢလါသံလါပှဲၤဒီးနီၤ ပှၤဟဲမၤဂ့ၤမၤဝါဝဲနတဲကိးဘျီဒဲးနီၤ, တထံၣ်ညါန့ၣ်ဒီးအဝဲ က့ၤအိၣ်က့ၤဝဲဒၣ်လၢ အမိၢ်မုၣ်ကနီၤပှၢ်အိၣ်န့ၣ် အိၣ်ဝဲဒၣ်ဖဲန့ၣ်နီၤ ထီၣ်ဘးညီလၢနတဲဒီဒီနွံယဲနီၤ, ထီၣ်ဘးလၢဒီဒီနွံတထံၣ်ညါန့ၣ်နီၤ ပှၤနီၤ တၢ်အံၤဒုး နီၢ်သူန့ၣ်နီၤ အဲၣ်ဒိးထံၣ်ဝဲအမိၢ်ယဲနီၤ, အဲၣ်ဒိးထံၣ်ဝဲအမိၢ်နီၤ ပှၤမၤတသ့မၤတဘၣ်ဘၣ်နီၤ, အိၣ်ဝဲတကၠိဖိနီၤ ဒ်သိးလၢမူခိၣ်န့ၣ် မူခိၣ်န့ၣ်နီၤ အၢထီၣ်ခံးလီၤဝဲဒၣ်န့ၣ်နီၤ, မူခိၣ်န့ၣ်အၢထီၣ်ခံးလီၤဝဲတထံၣ်ညါန့ၣ်နီၤ လီၤဂာ်မးလၢတၢ်ဟဲယူၤတခါနီၤ, တၢ်ဟဲယူၤတခါန့ၣ် ဟဲယူၤမးကပီၤပီၤကပီၤပီၤနီၤ, ပှၤနီၤ ဟဲဟဲဟဲဒီးတုၤဝဲလၢနတဲ နီၢ်သူအဒၢးခီၣ်ထံးန့ၣ်နီၤ, နီၢ်သူဃာ်ဒၢးခီၣ်ထံးန့ၣ် ဟဲတုၤဝဲဖဲန့ၣ်တထံၣ်ညါန့ၣ်နီၤ ပှၤနီၤ ပှၤဒူဖိပှၤသဝီဖိန့ၣ် ထံၣ်ဒီးဒီး ပှၤပျံၤတၢ်ဖုးတၢ်အံၤ တၢ်ဒုးခဲကိးဒုး ကအီၣ်တူၢ်အီၣ်ကလီၤပှၤသ့နီၤ, ဘၣ်ဃးလၢဒ်သိး နီၢ်သူဃာ်န့ၣ် တဲဝဲသုတဘၣ်လိၣ်ပျံၤဘၣ်နီၤ, ဘၣ်ဃးဒ်သိးလၢပယိၤကစီၤပၤလၢထံလာ်အံၤနီၤ အကဲဝဲဒၣ်ယဖုလီၤနီၤ. တထံၣ်ညါဒီးပှၤဒူဖိပှၤသဝီဖိနီၤ အဲၣ်ဒိးကွၢ်ဒိၣ်ဒိၣ်နီၤ ပျံၤဒိၣ်ဒိၣ်နီၤ, တၢ်ဒုးလၢပယိၤနီၢ်ကီၢ်စၢ်န့ၣ်နီၤ ပတထံၣ်ဘၣ်နီတဘျီန့ၣ်နီၤ, ပထံၣ်ဘၣ်ဒ်သိးလၢတၢ်ဂီၤလီၤန့ၣ်နီၤ. ပှၤနီၤ တထံၣ်ညါန့ၣ် ပယိၤကစီၤပၤန့ၣ် လိၣ်ကဲထီၣ်သးလၢ တဲဖုသးပှၢ်န့ၣ်တဂၤနီၤ, ပှၤလိၣ်ကဲထီၣ်သးလၢဖုသးပှၢ်တထံၣ်ညါန့ၣ် တဲဝဲဒူဖိသဝီဖိန့ၣ် အဟဲဒုးဘၣ်ဃးလၢနီၤ သုမ့ၢ်အဲၣ်သုမ့ၢ်ကွံနီၤ သူဃာ်ဒီး နီၢ်ဝါကဖီခံဂၤအံၤနီၤ သုမ့ၢ်ပာ်ကဲအီၤလၢအမိၢ်အနီၢ်န့ၣ် ဘၣ်ဃးလၢသုဒူပူၤသဝီပူၤန့ၣ်နီၤ ဒ်သိးလၢသုဖံးအီၣ်မၤအီၣ်မ့ၢ်ဂ့ၤနီၤ သုတဘၣ်လိၣ်ကိၢ် သုတဘၣ်လိၣ်ဂီၤဘၣ် တဲဝဲ. အဟဲဒုးတဲဝဲ သုမ့ၢ်ပှံၤထီၣ်န့ၢ်အခိၣ်တလါတဘျီဒ်သိးလၢ လါသံလါပှဲၤမ့ၢ်ဂ့ၤ တဲဝဲ ဒ်သိးသုမၤအီၣ်မၤအီဒီးကလဲၤထီၣ်လဲၤထီလီၤနီၤ. တထံၣ်ညါဒီးဟဲတဲပၠးဝဲဒၣ်ကန့ၣ်ဒုးဝံၤ တကၠိဖိန့ၣ်နီၤ ဒ်သိးလၢပယိၤကစီၤပၤအဖုန့ၣ်က့ၤဝဲန့ၣ်နီၤ အဝဲက့ၤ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 ဒီးခံတဒၢနီၤ ပှၤတထံၣ်ညါန့ၣ်ဒုး ဘၣ်ဃးလၢနတဲ နီၢ်သူဒီးနီၢ်ဝါခံဂၤနီၤ ဖဲန့ၣ်ဆၢကတီၢ်န့ၣ် ဒူဖိသဝီဖိဒုးနီၤ အဲၣ်အီၤဂ့ၤမးနီၤ. ပှၤနီၤ တၢ်ဒုး ပ ပဘၣ်စူၢ်က့ၤဘၣ်ဃးလၢနီၢ်သူဃးဒီးနီၢ်ဝါကဖီခံဂၤကလုၢ်လီၤမုၢ်နီၤ. ပှၤဒူဖိတဝၢ်ဖိ ဒ်သိးလၢနတဲ အဝၤကစီၤပၤန့ၣ်နီၤ, အဝၤကစီၤပၤဖိခွါဒီးနတဲဒီးအမိၢ်န့ၣ်နီၤ, ဆိကမိၣ်ဒၣ်ဒ်အံၤ ဒီးသးဖိမုၣ်နီၢ်ဝါကဖီဒၣ်ဒုးလဲၤဖဲလဲၣ်, ဒီးတထံၣ်ညါဒုးနီၤ, ဆိကမိၣ်ဒၣ်ဒီးပှၤနီၤ တၢ်အံၤဒုးမ့ၢ်တၢ်အိၣ်မူဒၣ်မ့ၢ်တၢ်သံလၢနီၤ တယာ်ဝဲတဘၣ်ဘၣ်. တုၤလၢအဖုဟးက့ၤတုၤတထံၣ်ညါန့ၣ်ဒုးနီၤ, အဖုတဲပျးအီၤနီၤ, တဲပျးဝဲဒ်သိးကစီၤပၤဖိခွါန့ၣ်နီၤ, တဲဝဲ တၢ်လံၤခွါဧၢနီၤ, ဘၣ်ဃးလၢနမါနီၢ်ဝါကဖီန့ၣ်ဒုးနီၤ, ခါကန့ၣ်ဒုးတအိၣ်လၢၤဘၣ် တဲဝဲ, အိၣ်က့ၤလၢအဒ့မုၣ်တဂၤလီၤနီၤ. မ့မ့ၢ်ဒ်သိးလၢနမါနီၢ်ဝါကဖီန့ၣ်မး ဝဲတီတလဲဝဲဒီးသးသမူဒီး အဒ့မုၣ်အခိၣ်ဃိန့ၣ်နီၤ, အဒ့မုၣ်ဒီးတမူထီၣ်ကဒါက့ၤဒီးအဝဲန့ၣ်ဒီး အဝဲန့ၣ်ဘၣ်သံလီၤနီၤ. ဖဲန့ၣ်ဆၢကတီၢ်ကစီၤပၤနီၤ ဆိကမိၣ်ဒၣ်ဒုးနီၤ တမုာ်ဘၣ်နီၤ, တၢ်အံၤဒုးမ့ၢ်တၢ်နီၢ်ကီၢ်ယၤနီၤ, ဒ်သိးလၢနတဲ နီၢ်သူဃးန့ၣ်နီၤ ဘၣ်တနံၤနီၤ အဝဲဃ့ခွဲးဝဲလၢအမိၢ်မုၣ်ကနီၤပှၢ်န့ၣ်နီၤ, ဝဲဃ့ဝဲခွဲးလၢအမိၢ်န့ၣ်ဒီး ပှၤတဲဝဲမိၢ်ဧၢ, အအံၤဒုး ယကဘၣ်သးလဲလီၤဟးမးလၢ ဒ်သိးလၢယမိၢ်အိၣ်လၢယဖုအိၣ်ယလဲၣ်နၤနီၤ, ဒီးမ့ၢ်နဟ့ၣ်ယၤတၢ်ခွဲးတၢ်ယာ်ဒီးကသ့ယၤဒီး, အမိၢ်တဲအီၤတလိၣ်ဘၣ်နီၤ, နမ့ၢ်သးလဲၤန့ၣ်လဲၤတခီ. တထံၣ်ညါန့ၣ်နီၤ အဝဲဟးထီၣ်ဒီးအဝဲလဲၤဝဲနီၤ, အဝဲလဲၤလဲၤတုၤလၢထံကျိနံၤဝဲန့ၣ်နီၤ အဝဲလိၣ်ကဲအသးလၢနတဲပယိၤနီၤ, ပှၤတၢ်ကဲဝဲဒၣ်ပယိၤအဖိလံၤနီၤ, လိၣ်ကဲထီၣ်သးလၢပယိၤဒုးသ့ဝဲဒီးနီၤ, လိၣ်ကဲထီၣ်သးလၢပယိၤတထံၣ်ညါနီၤ အဝဲလဲၤလီၤဝဲဒ်သိးလၢထံလာ်န့ၣ်နီၤ, အဝဲလဲၤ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 တုၤဝဲလၢ နတဲဒ်သိးလၢအဖုအိၣ်န့ၣ်နီၤ, အဖုထံၣ်ဒီး ဒီးတၢ်လံၤမုၣ် နဟဲတုၤစံးလဲၣ်နၤ တဲဝဲ, ဒီးဖု တဲဝဲ, သးဟဲတုၤမၤခါလီၤမုၢ် တဲဝဲ, တမ့ၢ်ဘၣ်အံၤနီၤ, သးအဲၣ်ဒိးထံၣ်သးမိၢ်ယဲ, တဲဝဲ, သးထံၣ်ဘၣ်သးမိၢ်ဘၣ်ဒီး ပှၤလၢသးအိၣ်ဖျဲၣ်လီၤဝံၤဒီး တုၤခါကန့ၣ်ဒီး သးတထံၣ်ဘၣ်သးမိၢ်နီတထံၣ်ဒံးဘၣ်နီၤ. ဖဲန့ၣ်ဆၢကတီၢ်ဒီးပှၤနီၤ အမိၢ်န့ၣ်ဟဲထီၣ်ဝဲန့ၣ်နီၤ, ပှၤဒ်သိးလၢနီၢ်သူဃးနီၤ တုၤလၢ အဝဲပီၢ်ယၢ်လီၤက့ၤသးလၢမၤက့ၤလၢတၢ်ဂ့ၤတၢ်ဝါတထံၣ်ညါန့ၣ် အဖံးအညၣ်န့ၣ်နီၤ ဆီတလဲသးခဲလၢာ်လီၤနီၤ. အညၣ်န့ၣ်တသူလၢၤယဲဘၣ်နီၤ, အညၣ်န့ၣ်ဝါက့ၤဝဲဒ်သိး နီၢ်ဝါကဖီလၢညါန့ၣ်နီၤ, အမိၢ်ထံၣ်ဒီးတထံၣ်ညါဒီးပှၤနီၤ, အမိၢ်ဒုးသူၣ်ခုသးခုနီၤ, သူၣ်ခုသးခုဒီးဖီၣ်ဟုဖီၣ်လၢာ်လီၤဝဲသးန့ၣ်နီၤ, ပှၤတဲဝဲ, ဒီးတထံၣ်ဘၣ်နၤဘၣ် လၢနီၢ်ဆံးဆံးခါဒီးထံၣ်ဘၣ်နၤလၢနမုၣ်ကနီၤတုၤလၢနဒိၣ်တုာ်ခိၣ်ပှဲၤယါအံၤနီၤ, ဖီၣ်ဟုဖီၣ်လၢာ်သးအဲၣ်သးဒုးဒိၣ်မးနီၤ, ပှၤနီၤ, အဖုတဲအီၤ မၤတဘၣ်ဘၣ်, အအံၤဒုးတၢ်လံၤမုၣ်ဧၢနီၤ, ဘၣ်ဃးလၢနနီၢ်ဒုးတအိၣ်လၢၤဘၣ်, နနီၢ်အဝၤကစီၤပၤဖိခွါဒုးအိၣ်ဒံးနီၤ, အအံၤဒုးမၤတဘၣ်ဘၣ်, နကဘၣ်ကွၢ်ဆွဲက့ၤနီၤ, တၢ်လၢနနီၢ်အဝၤကစီၤပၤဖိခွါတဂၤအံၤနီၤ, ခီဖျိလၢနီၤ အဝဲတီလဲသးသမူဒီးနၤအခိၣ်ဃိန့ၣ်နီၤ, နကဘၣ်အံးဆွဲကွၢ်ဆွဲက့ၤအီၤ, လၢနဲဒၣ်တဂၤဒီး မ့ၢ်နဆိကမိၣ်နဆိကမးဒ်လဲၣ်နၤ တဲဝဲ, တဘၣ်တၢ်နီတမံၤဘၣ် တဲဝဲဖု, ယမ့ၢ်ဘၣ်အံးဆွဲကွၢ်ဆွဲက့ၤဒီး တဲဝဲ ယကအံးဆွဲကွၢ်ဆွဲက့ၤဒၣ်ဝဲနီၤ, ပှၤနီၤ ဒ်သိးလၢ ကစီၤပၤဖိခွါန့ၣ်ဒုး ကစၢ်ဒုးနမၤသးသ့ဘၣ်, တၢ်အံၤဒုး ယမၤဒီးသံဒီးယတထံၣ်ဘၣ်မဲာ်နီတဘျီ, ယကဘၣ်လဲၤထီၣ်ကွၢ်က့ၤညီလၢအသွၣ်ခိၣ်န့ၣ်နီတထံၣ်ဖိဝဲနီၤ, ဘၣ်တနံၤဒီးဝဲတဲဝဲဖုန့ၣ် ဖု လဲၤထီၣ်ဆှၢဝဲယၤလၢဒူလၢာ်တဘ့ၣ်ခိၣ်ဒံးမးနီၤ, တၢ်လၢကစီၤပၤဖိခွါန့ၣ်အီၤန့ၣ် အဝဲမ့ၢ်ပှၤတဂၤလၢနီၤ တကဲဒ်သိးတၢ်သူတၢ်ပိၤလၢပယိၤကစီၤပၤလၢထံလာ်ဘၣ်နီၤ, ဝဲတမ့ၢ်ပှၤယါန့ၣ်ဘၣ်ဒီး ကလဲၤထီၣ်ယၤဒုးထီၣ်ဝဲတသ့ဘၣ်နီၤ, အဖုန့ၣ်ဘၣ်လဲၤထီၣ်ဆှၢဝဲအီၤန့ၣ်နီၤ, အဖုလဲၤထီၣ်ဆှၢဝံၤတထံၣ်ညါဒီး အဖုန့ၣ်လဲၤဆှၢအီၤဒ်သိးလၢ အမါသွၣ်ခိၣ်န့ၣ်နီၤ, အမါသွၣ်ခိၣ်န့ၣ်ဒီး ပှၤတ့ထီၣ်ဝဲဒၣ်ဒီးအဂီၢ်န့ၣ်နီၤ, ပှၤလၢလီၤဂာ်ဝဲနီၢ်ကစၢ်န့ၣ်ဒီဂၤန့ၣ်နီၤ, ပှၤနီၤတထံၣ်ညါန့ၣ် ဝဲလဲၤတုၤဝဲလၢအမါသွၣ်ခိၣ်ဒီးလဲၤမၤပျီက့ၤဝဲဒၣ်ဒီး လဲၤကလီၤထီၣ်က့ၤဝဲဒၣ်န့ၣ်နီၤ, မၤဂ့ၤမၤဝါက့ၤဝဲဒၣ်လၢကနးတထံၣ်ညါန့ၣ် တဲဝဲဖုဧၢ, အအံၤဒုးခါကန့ၣ်ဒုးယမၤဒုးဝံၤလံ တဲဝဲ, မၤဝံၤလံဒီးမ့ၢ်ဘၣ်က့ၤဒီးက့ၤတခီနီၤ, တထံၣ်ညါန့ၣ် ဝဲဟးက့ၤလီၤဝဲန့ၣ် ဒီဖုလံၤခံဂၤန့ၣ်နီၤ, ဟးက့ၤလီၤဝဲဒၣ်ဒီး ပှၤတုၤလၢထံလာ်ဒီးဝဲဒိးထီၣ်ဒီးဝဲအဖုခိၣ်န့ၣ်နီၤ, ဝဲဒိးထီၣ်ဒီးဝဲအဖုခိၣ်ဒီးက့ၤလီၤဝဲဒၣ်လၢထံလာ်န့ၣ်, က့ၤလီၤဝဲဒၣ်လၢထံလာ်တထံၣ်ညါက့ၤလီၤတုၤဝဲလၢနတဲ ပယိၤကစီၤပၤ အတၢ်လီၢ်တၢ်ကျဲန့ၣ်နီၤ, ဘၣ်ဃးလၢနီၢ်သူဃၣ်န့ၣ်နီၤ ဘၣ်ကွၢ်ဆွဲက့ၤဝဲကစီၤပၤဖိခွါန့ၣ်နီၤ, တထံၣ်ညါန့ၣ်ဒီး အဝဲအိၣ်က့ၤဝဲဒၣ်လၢထံလာ်န့ၣ်နီၤ ဘၣ်ဃးလၢကစီၤပၤဖိခွါတၢ်နီၤ အဝဲတက့ၤထီၣ်ဘၣ်ဃးလၢဒူလီၢ်ခိၣ်လၢၤဘၣ် အဝဲအိၣ်က့ၤဝဲဒၣ်ဒ်သိးလၢ ဒီးအမိၢ်ဖဲန့ၣ် ဒီးအဖုဖဲန့ၣ်နီၤ ဒီးအမါနီၤ အမါနီၢ်သူဃာ်ဖဲန့ၣ်နီၤ အိၣ်က့ၤဒၣ်ဖဲန့ၣ်ဒီးတဲ အိၣ်မုာ်အိၣ်ခုၣ်က့ၤဝဲဒၣ်ဖဲန့ၣ်နီၤ အိၣ်ထီၣ်က့ၤဝဲဒၣ်ဒီးဒံဒီးဖိနီၤ အိၣ်က့ၤဝဲဒၣ်လၢ နတဲတၢ်ဃူတၢ်ဖိးက့ၤဒီး အိၣ်က့ၤဝဲလၢတၢ်အဲၣ်တၢ်ကွံန့ၣ် တုၤလၢဝဲပီၢ်ယၢ်လီၤက့ၤဝဲအသးန့ၣ်ဒီး ပှၤနီၤ တထံၣ်ညါန့ၣ်ဒီး နီၤ အိၣ်ဘၣ်က့ၤဝဲလၢတၢ်မုာ်တၢ်ခုၣ်အပူၤဒီး နတဲဘၣ်ဃးလၢ နတဲနီၢ်သူဃာ်ဒီး နီၢ်ဝါကဖီပှၤဒီပုၢ်ဝဲၢ်မုၣ်ခံဂၤလၢ နတဲပယီၤအဖိမုၣ်န့ၣ်နီၤ အဂ့ၢ်အကျိၤနီၤကတၢၢ်ဖဲလီၤနီၤ. ဒီးမ့ၢ်တၢ်တဲဖျၢၣ်နီၤ မ့ၢ်ကဲကဖုၣ်တပျၢ်တစဲးဖိသ့ၣ်ညါဘၣ်နီၤ တမူတကိးမုၢ်ဂၤဖါတံၢ် ပှၤဒိကနၣ်တၢ်ဖိကိးဒံနီၢ်ဂၤဒဲးလၢ ဟဲကနၣ်စၢၤ ယတၢ်လၢပျၢၤသ့ၣ်တဖၣ်နီၤ မ်သုကမၤန့ၢ်အီၤကဲ ပူၤဒုပူၤဒါကိးဒံနီၢ်ဂၤဒဲးန့ၣ် မ့ၢ်ဝဲ ယတၢ်ဆၢဂ့ၤဆၢဝါဘၣ်သုလီၤနီၤ. တၢ်ဘျုး.